လဲၣ်လီၤ. တနံၤညါအံၤန့ၣ် တၢ်ဂ့ၢ်အခိၣ်သီ လၢမုၢ်ဂၢ်ပဘိးဘၣ်သ့ၣ်ညါန့ၣ် မ့ၢ်ဝဲဒၣ် တၢ်လၢတဘၣ်အိၣ်ဒီးခရံာ်ဖိ ဒီးတၢ်လၢဘၣ်အိၣ်ဒီးခရံာ်ဖိန့ၣ်လီၤ. အဃိန့ၣ် တနံၤညါအံၤ တၢ်မနုၤသ့ၣ်တဖၣ် တဘၣ်အိၣ်ဒီးပဝဲသ့ၣ်တဖၣ်လဲၣ်. မ့ၢ်အိၣ်အီၤ ကဲထီၣ်တၢ်စူၢ်တၢ်ပျၢ်မနုၤလဲၣ်န့ၣ် ပဝဲသ့ၣ်တဖၣ်အံၤ ပကလဲၤဒ်ကစၢ်ကလုၢ်ကထါနဲၣ်ပှၤကျဲဒီးလံာ်စီဆှံ တနံၤအံၤတၢ်မၤလိ အကဲမ့ၢ် 7 နၣ်ရံၣ် တုၤလၢ ယဆိကမိၣ် 7 နၣ်ရံၣ် 45 လီၤ ယကပာ် ဒီးပမ့ၢ်အဲၣ်ဒိးသံကွၢ်တၢ်မ့ၢ်ဂ့ၤ, ပမ့ၢ်အဲၣ်ဒိးဟ့ၣ်ကူၣ်ဟ့ၣ်ဖး လၢတၢ်မၤလိကစၢ်ကလုၢ်ကထါတဘျီအံၤစ့ၢ်ကီးန့ၣ် မ့ၢ်တၢ်ဆၢကတီၢ်လၢပဝဲသ့ၣ်တဖၣ်ပကဟံးန့ၢ်အီၤန့ၣ်လီၤ. ကဲပကကွၢ်လီၤဝဲဒၣ် ကစၢ်ကလုၢ်ကထါလံာ်စီဆှံအံၤ လၢတၢ်မနုၤသ့ၣ်တဖၣ်တဘၣ်အိၣ်လၢပပူၤလဲၣ်. အဃိန့ၣ် တနံၤညါအံၤ တၢ်အရ့ဒိၣ်ဝဲဒၣ် တုၤပကဲထီၣ်ဒၣ်ပှၤစူၢ်က့ၤနာ်က့ၤတၢ် တုၤပကဲထီၣ်ဒၣ်ပှၤခရံာ်ဖိန့ၣ် တနံၤညါအံၤ ပဘၣ်ထွဲ လိၤလိၤဒီးပကစၢ်ခရံာ်လံန့ၣ်လီၤ. အဂ့ၢ်ဒ်လဲၣ်, လၢလံာ်စီဆှံအပူၤန့ၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ကစၢ်ခရံာ်သူၣ်ထီၣ်ဝဲဒၣ် လၢအလိၤ လၢအမ့ၢ်ဒၣ်တၢ်ဂၢၢ်တၢ်ကျၢၤ လၢအမ့ၢ်ဒၣ်မူခိၣ်နီၣ်ဝံာ်ခံ တၢ်မနုၤမးမၤဟးဂီၤဘၣ်တသ့ဘၣ်. အဃိတုၤပစံးလၢခရံာ်တၢ်အိၣ်ဖှိၣ်တဖု ဒီးတုၤပမ့ၢ်ခရံာ်အဖိလံန့ၣ် တနံၤညါအံၤ ပအိၣ်မူဒ်ပတၢ်မ့ၢ်တၢ်အသိးတသ့ဘၣ်. ပကဘၣ်မ့ၢ်ဝဲဒၣ် ပှၤလၢယွၤအလၤကပီၤအိၣ်ဖျါဝဲဒၣ်ဆၢကတီၢ် ဒီးဘၣ်ဆၢဘၣ်ကတီၢ် လၢခဲအံၤလံစ့ၢ်ကီးန့ၣ်လီၤ. အဃိန့ၣ် ပကွၢ်ဖဲအ့းဖ့းစူး အဆၢဒိၣ် 4 အဆၢဖိ 31 န့ၣ် တဲဝဲဒၣ်ဒ်လဲၣ်, ကယဲၢ်တၢ်အခၣ် ဒီးတၢ်သးဒိၣ်, ဒီးတၢ်သးဟ့, ဒီးတၢ်ကလးတၢ်, ဒီးဒုၣ်ဒွဲၣ်တၢ်, ဒီးကယဲၢ်တၢ်အအၢအသီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ကဲပကမၤဆိ လၢတၢ်လၢပကဘၣ်ကွံာ်တ့ၢ် တၢ်လၢအတဂ့ၤ, တၢ်လၢပဘၣ်ပာ်တ့ၢ်အီၤသ့ၣ်တဖၣ်အံၤန့ၣ် ဖံဒုအိၣ်ဝဲဒၣ်ဃုခါ, ဒီးတုၤပစံးဝဲဒၣ်ဃုခါဘျီဒုး အမ့ၢ်ဝဲဒၣ် ပမ့ၢ်တဲလၢနီၣ်ဂံၢ်နီၣ်ဒွးဒုး တၢ်လၢဃုန့ၣ် ပှၤတဲဝဲဒၣ်လီၤလၢ ပဒုၣ်ပဒါတဂၤအနီၣ်ဂံၢ်လီၤ. ဒီးမ့ၢ်ဆၢဃဲၤလီၤ နမ့ၢ်ကွၢ်ဒၣ်လၢအက့ပဟံၣ်အိမ်ထောင်စုစာရင်းန့ၣ် ပုံစံ 66 ပထံၣ်ဘၣ်ဝဲဒၣ်, ဒီးခဲအံၤစ့ၢ်ကီး တၢ်လၢတဘၣ်အိၣ်ဝဲဒၣ်လၢပပူၤန့ၣ် တဲဒၣ်တၢ်မနုၤလဲၣ်, တၢ်ဃုမ့ၢ်အံၤ. အဃိန့ၣ် ပမ့ၢ်ဆိကမိၣ်က့ၤ တနံၤညါအံၤ တၢ်လၢအကဘၣ်အိၣ်အီၤန့ၣ်စှၤတၢ်ဟီ တၢ်လၢအတဘၣ်အိၣ်ဟီန့ၣ် အါအဃိန့ၣ် တနံၤညါအံၤ မ့ၢ်တၢ်တခါ ဖဲကစၢ်အကလုၢ်ကထါနဲၣ်ယၤဒီးယမၤလိက့ၤအီၤ, မ့ၢ်တနံၤညါယဝံဃာ်ပသ့ဝဲဒၣ် တၢ်သ့ၣ်တဖၣ်လၢယဘၣ်ကွံာ်တ့ၢ်ဒံးအီၤအဖၢလီၤဧါ. အဃိတနံၤညါအံၤ ပတၢ်အိၣ်လၢကစၢ်အမဲာ်ညါ မ်ကဒုးထူၣ်ဖျဲးထီၣ်က့ၤပှၤ လၢတၢ်လၢပဘၣ်ကွံာ်အီၤသ့ၣ်တဖၣ်, ပဘၣ်ပာ်တ့ၢ်အီၤသ့ၣ်တဖၣ်, ဒီးတၢ်အိၣ်မူလၢပကလဲၤသကိးတၢ်ဆူညါအံၤန့ၣ် တၢ်သ့ၣ်တဖၣ်အံၤမ့ၢ်ဂ့ၤထဲလဲၣ်, တဂ့ၤထဲလဲၣ်န့ၣ် အိၣ်ဝဲဒၣ်တဘျုးထံၣ်လီၤ. ကယဲၢ်တၢ်အခၣ်, စီၤမ့ၢ်လၢလံာ်စီဆှံပူၤန့ၣ် တဲဝဲဒၣ်မနုၤလဲၣ်, ခ့ခါလီၤတၢ်သးဆါ, တၢ်အခၣ်န့ၣ်တၢ်သးဆါ, အခီပညီန့ၣ်မ့ၢ်ဝဲဒၣ်တၢ်သးဆါ ဒီးတၢ်သးဒိၣ်, တၢ်သ့ၣ်တဖၣ်အံၤ ပတနၢ်ဟူနီတခါတလိၣ် န translate လီၤလီၤဆီဆီဖျါလဲၣ်, ဒီးတခါတခါ တၢ်သးဟ့, တၢ်ကလးတၢ်လဲၤပာ်ဒီး, တၢ်ကလးတၢ်တခါ မ့ၢ်တဂီၤညါ မုၢ်ဝါ ပကလးတၢ်ဝံၤလံဧါ, အါတက့ၢ်မိၢ်ကျါဒ် ဒ်ဆဲးဒ်ဂၤဝံၤတဘျီလီၤလံ, ဒီးတကးဒံးဘၣ် တၢ်ဒုၣ်ဒွဲၣ်အံၤပာ်, ဒီးတကးဒံး တၢ်သူၣ်ဟ့သးဟ့ကိးကလုာ်ဒဲး, အဃိ ပဝဲလၢအိၣ်လၢကစၢ်အမဲာ်ညါတနံၤညါအံၤ တနံၤညါအံၤ ပအိၣ်လၢကစၢ်ယွၤအမဲာ်ညါဒီးပဟံးန့ၢ်တၢ်ဂံၢ်တၢ်ဘါန့ၣ် တၢ်လၢတအဲၣ်ဒိးဆိကမိၣ် ပတဆိကမိၣ်အါအါဘၣ်. ပမ့ၢ်ဆိကမိၣ်အါအါန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်မူ ခဲလၢာ်ခဲဆ့တထီၣ်ဘးဘၣ်. ဘၣ်ဆၣ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် တၢ်ဂ့ၢ်ဖိခံခါလီၤ. လၢတၢ်ဃုထံၣ်အကျါန့ၣ် တၢ်လၢပမၤအီၤအါကတၢၢ် ဒီးတၢ်လၢပကြၢးပာ်သူၣ်ပာ်သးန့ၣ်မ့ၢ်ဒၣ် တၢ်သးဟ့လီၤ. တၢ်သးဟ့အဆိကတၢၢ်တခါန့ၣ် လၢမ့ၢ်တၢ်အခၣ် လၢမ့ၢ်တၢ်သးဟ့န့ၣ်လီၤ. တၢ်လၢတၢ်သးဟ့န့ၣ် ဟဲနုာ်လၢပပူၤဒ်လဲၣ်. တၢ်သးဟ့န့ၣ် ပသးတဖျၢၣ်အံၤပ့းလီၤမးန့ၣ် ဟဲနုာ်လၢပပူၤသ့ဧါ. အခဲအံၤ တၢ်သးဟ့မုၢ်ဝါဒံးလီၤခဲလီၤ. မ့ၢ်တၢ်သးဟ့ဟဲနုာ်လၢပပူၤဝံၤလံဧါ. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. တၢ်သးဟ့န့ၣ်ဟဲနုာ်ဒ်လဲၣ်န့ၣ် ပကကွၢ်လၢလံာ်စီဆှံတၢ်မ့ၢ်တၢ် ဒီးယကတဲ ဒ်ယွၤသးစီဆှံဒုးနၢ်ပၢၢ်ယၤအသိးန့ၣ်လီၤ. တၢ်လၢတၢ်သးဟ့န့ၣ် ဟဲနုာ်လၢပပူၤကျဲဒ်လဲၣ်န့ၣ် တဲဝဲဒၣ်ဒ်အံၤ, ဖဲပထံၣ်ပှၤလၢအမ့ၢ်ပှၤအဲၣ်အီၤအါန့ၢ်ပှၤ ပှၤလၢပှၤအဲၣ်အီၤအါန့ၢ်ပှၤ, အခီပညီန့ၣ် မ့မ့ၢ်ဒီပုၢ်ဝဲၢ်ဆိုရင် ပှၤအဲၣ်အီၤအပုၢ်အါန့ၢ်အဝဲၢ်, ဒ်န့ၣ်အသိး ပှၤလၢဘၣ်တၢ်အဲၣ်အီၤအါန့ၢ်ပဝဲသ့ၣ်တဖၣ်ဘၣ်မနုၤလဲၣ်, တၢ်သးဟ့တခါအံၤ ဟဲနုာ်ဝဲဒၣ် ညီညီဖိလီၤ. အဃိန့ၣ် ယကွၢ်တဘျီဘျီန့ၣ် ယဖိမုၣ်ခံဂၤ ယဖိမုၣ်ဖိခွါခံဂၤလီၤ. ယတကတဲပှၤအဂၤအဖိ နမ့ၢ်သးကစီၣ်ထီၣ်ဝဲဒၣ်အဆံးတဂၤန့ၣ် အဒိၣ်တဂၤဟဲဃ့ၢ်တဘျီဃီလီၤ. အဝဲသ့ၣ်တၢ်ဒ်မ့ၢ်ဒံးဒၣ်ယိယိဖိလီၤ. ဒီးနမ့ၢ်သးကမၤန့ၢ်ဝဲဒၣ်အပုၢ်တဂၤတၢ်န့ၣ် အဝဲဒၣ်ဟဲဃုာ်ဟံးဝဲဒၣ်တဘျီဃီ, ဒီးမ့တမ့ၢ်အတၢ်စုကွံာ်, အဃိန့ၣ် ယမၤလိန့ၢ်တၢ်လၢပဖိပလံၤသ့ၣ်တဖၣ်အကျါဒၣ်လဲာ်န့ၣ် အဝဲသ့ၣ်တဖၣ် သးဖိတခါဟဲနုာ်ဝဲဒၣ်ညီညီဖိစ့ၢ်ကီးန့ၣ်လီၤ. ဖဲပထံၣ်ပှၤတဂၤဒိၣ်ထီၣ်ထီထီၣ် ဂုၤထီၣ်ပသီထီၣ်န့ၢ်ပှၤန့ၣ် အလိၤလိၤန့ၣ်ယ့န့ၣ် လၢပသးပူၤန့ၣ်တၢ်မနုၤလဲၣ်, တၢ်သးဟ့တခါအံၤ ဟဲဟံးန့ၢ်အလီၢ်န့ၣ်လီၤ. အဃိန့ၣ် တနံၤညါအံၤ တုၤအဟဲနုာ်လံန့ၣ် တၢ်သးဟ့နီၤ တမ့ၢ်တၢ်အချံဂ့ၤဘၣ်. ဟဲနုာ်လၢပပူၤန့ၣ် တဲဝဲဒၣ်အါထီၣ် အါထီၣ်, ဒီးတကးဒံးဘၣ် နးထီၣ် နးထီၣ်ဒီး လၢခံန့ၣ် အဝဲဒၣ်ကဲထီၣ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်တၢ်သးဟ့ဖးဒိၣ် လၢပဝဲသ့ၣ်တဖၣ် တုၤလၢတၢ်သံတၢ်ပှၢ်န့ၣ်လီၤ. ကဲ, ယတဲဒ်အံၤန့ၣ် ဖျါဝဲဒၣ်လၢ လက်တွေ့တဆန်ကဲၣ်ဆိး ပကကွၢ်လၢလံာ်စီဆှံအပူၤ, 1 မိၤၡ့ အဆၢဖးဒိၣ် 37, ပကထံၣ်ဘၣ်ဝဲဒၣ် ရှဲမးရှဲလီၤ. 37 တတီၤလီၤန့ၣ် တၢ်သးဟ့န့ၣ် ပထံၣ်ဘၣ်သၢဘျီ. အဃိန့ၣ် လံာ်စီဆှံတတီၤမး တၢ်သးဟ့မ့ၢ်အိၣ်သၢဘျီဒ်န့ၣ်, တနံၤညါအံၤ ပတၢ်အိၣ်မူပူၤဒုး ပတၢ်သးဟ့ ပမ့ၢ်တၢ်အီၣ်မ့ၢ်နံၤကိၣ်ပှဲၤဘျီလံလဲၣ်နီၤ. ဒီးယတဲတၢ်တခါမ့ၢ်လိၤဒီးဃီဒီးသးဒီး ပဝဲသ့ၣ်တဖၣ် မ့ၢ်ပသးဟ့ဘူးကီတဟးဘၣ်. မ့မ့ၢ်ယဲသိၣ်လိဘၣ်ပှၤမူခိၣ်ကလူးဖိသ့ၣ်တဖၣ်လၢတသးဟ့တၢ်နီတဘျီဘၣ်. အိၣ်ပျၢ်လဲၣ်နီၤ, ယဆိကမိၣ်အသးပစီဆှံမ့ၢ်ပာ်ဖျါဒံးဂၤတကမၤအီၤပျၢ်လဲၣ်. ဆိဒီးန့ၣ် တနံၤညါအံၤပကကွၢ်ဝဲဒၣ် ပဝဲသ့ၣ်တဖၣ် မ့ၢ်ပသးဟ့ဘူးတၢ်ကစီဒီဧါ လၢတၢ်ဂ့ၢ်အံၤအဖီခိၣ်န့ၣ်, ကဲပကကွၢ်ဝဲဒၣ် 1 မိၤၡ့ အဆၢဖးဒိၣ် 37 အဆၢဖိ 4, ကဲဖးကွၢ်, ဒီးအဒီပုၢ်ဝဲၢ်တဖၣ်န့ၣ် ထံၣ်ဘၣ်ဝဲလၢအပၢ်အဲၣ်အီၤအါန့ၢ်အအဲၣ်အဒီပုၢ်ဝဲၢ်ခဲလၢာ်တက့ၢ်, ဒီးသးဟ့အီၤလီၤ. ဒီးကတိၤမုာ်မုာ်ဒီးအီၤတကဲဘၣ်. အဲၣ်တုၤနမ့ၢ်သးဟ့လီၤတၢ်မနုၤလဲၣ်, မၤတကဲဘၣ်, မၤမၤတမုာ်, တၢ်ဖိတၢ်န့ၣ် ဟဲနုာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကတိၤတၢ်တဘျီဘျီဘၣ်မနုၤလဲၣ်, မိၢ်ဆၢသးန့ၣ် ခီဖျိလၢတၢ်မနုၤလဲၣ်, တၢ်သးဟ့အံၤန့ၣ်လီၤ. ဖးအသီတတီၤ, တဲဝဲဒၣ်မနုၤလဲၣ်, ဖဲအဆၢဖိ 5 န့ၣ်တဲလဲၣ်, ဒီးစီၤယိၤသးမံမီၢ်တၢ်မံမီၢ်, ဒီးစံးဘၣ်တဲဘၣ်အဒီပုၢ်ဝဲၢ်, ဒီးအဝဲသ့ၣ်သးဟ့အီၤအါန့ၢ်န့ၣ်, တၢ်လၢတၢ်သးဟဲနုာ်လီၤတဟါမၢ်ဘၣ်နီၤ, ဟဲနုာ်လီၤတၢ်မနုၤလဲၣ်, အါထီၣ်နၤဧၢ, အါထီၣ်ပှၢ်ထီၣ်န့ၣ် ပမ့ၢ်တဲလၢပကျိာ်, ဟဲနုာ်လီၤဖံလီၤ. ဘၣ်ဆၣ်နသးတဖျၢၣ်အံၤန့ၣ် အဝဲပှၢ်ထီၣ်ပှၢ်ထီၣ်ဘျီန့ၣ်, ကဲ, ကွၢ်ဖဲအဆၢဖိ 8 န့ၣ်တဲလဲၣ်, ဒီးအဒီပုၢ်ဝဲၢ်စံးဘၣ်အီၤ, နကကဲစီၤပၤလၢပဖီခိၣ်သပှၢ်တၢၢ်ဧါ, နကပၢပှၤသပှၢ်တၢၢ်ဧါ, ဒီးသးဟ့ဒံးအီၤနးန့ၢ်အန့ၣ်တက့ၢ်, လၢအတၢ်မံမီၢ်အဃိ, ဒီးလၢအတၢ်ကတိၤအဃိလီၤ. အဃိန့ၣ် တုၤတၢ်သးဟ့တခါအံၤဟဲနုာ်ဝဲဒၣ်လၢနပူၤ ကဟဲနုာ်မဆါဒ်လဲၣ်ဒ်လဲၣ် အဝဲနုာ်ဘျီပှၢ်လီၤ. ပှၢ်လီၤလီၤတၢ်မနုၤလဲၣ်, နးထီၣ်နးထီၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် လၢခံန့ၣ် ပထံၣ်ဘၣ်ဝဲဒၣ် လၢတၢ်သးဟ့အဃိန့ၣ် ပသးကဖးကွၢ် ဟဲပိာ်ထွဲထီၣ်ခံ တၢ်မနုၤလဲၣ်. ကဲ ဆၢဖိ 20 န့ၣ်တဲဝဲဒၣ်ဒ်လဲၣ်. ဆၢဖိ 20 န့ၣ်တဲလဲၣ်. ဖးစၢ်ဆၢဖိ 11 တဘျးပူၤ တဲလဲၣ်. ဒီးအဒီပုၢ်ဝဲၢ်တဖၣ်န့ၣ် သးက့ၤအီၤလီၤ. တၢ်သးက့ၤ, တၢ်သးဟ့အပျၢ်န့ၣ် ဟဲထီၣ်တၢ်သးက့ၤ. ဟဲအံၤနီၤ ဝံၤတဲတဲ ဖဲ 20 န့ၣ်တဲလဲၣ်, မၤသံသကိးအီၤ, ဒီးတ့ၢ်လီၤကွံာ်အီၤလၢတၢ်ပူၤတပူၤအပူၤတက့ၢ်. ဒီးပကစံးလၢဆၣ်ဖိကီၢ်ဖိအအၢတဒု, အီၣ်ကွံာ်အီၤတုၤအတၢ်မံမီၢ်တဖၣ် ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်လီၤ. အဃိန့ၣ် တနံၤညါအံၤ တၢ်သးဟ့ အဝဲဒၣ်ကတၢၢ်လၢတၢ်မၤသံန့ၣ်လီၤ. တုၤပတဲတၢ်မၤသံဘျီဒုး တၢ်ဒဲးဘး အဃိတၢ်သးဟ့ဒ်ပှၤတထံၣ်ဘၣ်နီၤ. ဘၣ်ဆၣ်တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤ တၢ်သးဟ့, ဒီးတနံၤညါအံၤ တၢ်လၢတဂ့ၤတဝါသ့ၣ်တဖၣ်လၢအိၣ်ဝဲဒၣ်လၢပပူၤဃုမံၤန့ၣ် ပာ်တ့ၢ်ကွံာ်အီၤ, ကွံာ်တ့ၢ်ကွံာ်အီၤ, သးလီလၢာ်အီၤတဂ့ၤ. အဂ့ၢ်ဒ်လဲၣ်, တုၤဟဲနုာ်လၢနပူၤန့ၣ် ကဲထီၣ်ဝဲဒၣ် တၢ်စူၢ်အၢပျၢ်သီတခါန့ၣ်လီၤ. အဃိန့ၣ် တဲဝဲဒၣ် လၢကၠိတဖျၢၣ်အပူၤလီၤ. ဖိသၣ်သ့ၣ်တဖၣ် အဝဲသ့ၣ်မၤလိတၢ်, ဒီးတဂၤတဂၤန့ၣ် အဲၣ်ဒိးမၤန့ၢ်ထဲတၢ. အဘျီန့ၣ် ကၠိစါကၠိစါလၢန့ၣ်တဂၤ မ့ၢ်မၤန့ၢ်တၢဒီးသးဟ့လီၤသး, မ့ၢ်မၤန့ၢ်ခံဒီးသးဟ့လီၤသးဘျီန့ၣ် သရၣ်မုၣ်န့ၣ် အဝဲဒၣ် တဲဝဲဒၣ်ဖိသၣ်သ့ၣ်တဖၣ် ခဲမုၢ်ဆ့ၣ်န့ၣ် သုဘၣ်ဟဲစိာ်န့ၢ်ယၤအလူၤ, သုသ့ၣ်ညါမ့ၢ်နီၤ အလူၤ, ဟဲစိာ်န့ၢ်ယၤ, ဘၣ်ဆၣ် သုဘၣ်ဟဲစိာ်န့ၢ်ယၤ ဒ်ပှၤလၢသုသးဟ့အီၤအနီၣ်ဂံၢ်လီၤ. ဖိသၣ်, ဝဲက့ၤနတဲဝဲဟဲစိာ်အလူၤ ကဲ တနံၤအံၤ ခဲမုၢ်ဆ့ၣ်ကဟဲစိာ်ယၤအလူၤ, လဲၤဟံးလၢစီၤတံၢ်သီအဆၣ်, ဟဲစိာ်အလူၤအနီၣ်ဂံၢ်ဒ်သိးပှၤလၢသုသးဟ့အီၤ အတနီၤတမ့ၢ်ဟဲစိာ်ကဘူၣ်ဘိ, တမ့ၢ်လၢသးဟ့တၢ် တသးဟ့တၢ်အဃိ, အဝဲသ့ၣ်ဘၣ်မလဲၣ်, အဲၣ်ဒိး, တအဲၣ်ဒိးပာ်ဖျါ ဘၣ်ဆၣ်ဖိသၣ်ဒ်ရှဲ, ဒ်ပှၤလၢသုသးဟ့အီၤအနီၣ်ဂံၢ်အိၣ်အသိးန့ၣ်, ဟဲစိာ်, ဖိသၣ်တနီၤနီၤတဟဲစိာ်ဒၣ်တဖျၢၣ်, တနီၤနီၤဟဲစိာ်ဒၣ်သၢဖျၢၣ်, တနီၤနီၤစိာ်တုၤလၢဃုဖျၢၣ်ညါ အဃိန့ၣ် ယဆိကမိၣ်မ့မ့ၢ်ယၤဒ်မး, မ့ၢ်ယကဟဲစိာ်ညါဒီပီၢ်, ဒီပီၢ်မၤကၣ်က့ၤ, ဘၣ်ဒီဆဲဧါ, ဆိန့ၣ် ဖဲန့ၣ်န့ၣ် သရၣ်မုၣ်တဲအီၤ ကဲဖိသ့ၣ်ဧၢ, တၢ်လၢသုသးဟ့အီၤ, ဒီးလၢအမ့ၢ်ဝဲဒၣ် ပှၤလၢပသးဟ့အီၤသ့ၣ် ပကဝံအီၤလၢပထၢၣ်ပူၤ ဒီးအလူတဖျၢၣ်ခံဖျၢၣ်, နဝံအီၤ ပြဿနာ မ့ၢ်တအိၣ်ဘၣ်ဆၣ် ယဲၢ်ဖျၢၣ်ဃုဖျၢၣ်ဒ်ဘၣ်မလဲၣ်, နဝံအီၤယံာ်ဒီးဘျီဒၣ်, သရၣ်မုၣ်တဲအီၤ သုဘၣ်ဝံတနွံနီၤ, သုဘၣ်ဝံတနွံ, ဖဲန့ၣ်န့ၣ် အဝဲသ့ၣ်တဖၣ်ထီၣ်ကၠိဒီးဝံအလူတခါအံၤ ဒ်အဝဲသ့ၣ်သးဒိၣ်တၢ်အသိးန့ၣ်, သးဟ့တၢ်အသိးန့ၣ်, ထီၣ်ကၠူၣ်ရှဲဒီးဝံ, ဖးလံာ်ဒီးဝံ, လဲၤထီၣ်ကၠိဒီးဝံ, ဒီးအလူဧၢ, နဝံအီၤတသီခံသီန့ၣ် ကိးညါဒံး သၢသီလီၤဘၣ်မလဲၣ်, အဝဲဒၣ်အနးဆိထွဲဒီးလီၤ. အဃိတနံၤအံၤတၢ်လၢတၢ်သးဟ့န့ၣ် အဝဲဒၣ်အိၣ်လၢနပူၤခါန့ၣ် နတပာ်သးဘၣ်, ဘၣ်ဆၣ်ယံာ်ဒီးဘျီတၢ်မလဲၣ်, အဝဲဒၣ်အုၣ်ထီၣ်, တုၤအုၣ်ထီၣ်လီၤဘၣ်မလဲၣ်, အနၢတမုာ်လၢၤဘၣ်. ဖဲဘျီန့ၣ် ကၠိဖိသ့ၣ်တဖၣ်အဲၣ်ဒိးကွံာ်တ့ၢ်လံ, ဘၣ်ဆၣ်သရၣ်မုၣ်တဲအီၤ သုဘၣ်ဝံတနွံနီၤ, လၢတၢ်နၢအုၣ်နၢပူၤအပူၤန့ၣ် ဝံ, ဝံဝံဘျီန့ၣ် တဲသရၣ်မုၣ်ဧၢ ဝံတကဲလၢၤဘၣ်, သုကဲသုဝံမံတကဲလဲၤတ့ၢ်နုာ် လၢတၢ်သဃးဒၢပူၤ, ဖဲဘျီကၠိဖိသ့ၣ်တဖၣ်သးဖှံ လၢအဝဲသ့ၣ်တဖၣ်လဲၤတ့ၢ်နုာ်တၢ်သးဟ့တခါအံၤ လၢအမံးပူၤအဒၢဘျီန့ၣ် ဟဲက့ၤဘျီသူၣ်ဖှံသးဖှံကိးဂၤဒဲးန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး မ့ၢ်ပဝံဃာ်တ့ၢ်လံ တၢ်သးက့ၣ်တခါအံၤ ပဝဲနံၣ်လံလဲၣ်. နၢအုၣ်မၤတကး အထံထီၣ်လၢာ်လံအသၢ, ဒီးအဂံၢ်စဲၤလီၤအသးလၢာ်လံ. အဃိန့ၣ် မ့ၢ်တဲဒ်ဒီး ယသ့ၣ်နီၣ်ထီၣ်က့ၤလီၤပတံၤသရၣ်ဒိၣ်ပီလူးထူလီၤ. အဝဲဒ်တအိၣ်လၢၤဘၣ်. ဒ်သိးတံၤ နဲဒ်နကဲကီၢ်နဲၣ်ရဲၣ် ဖဲန့ၣ်လံာ်စီဆှံကၠိခိၣ် ဖဲန့ၣ်သရၣ်ဒိၣ် ဖဲန့ၣ်နကလုၢ်ဒီးမုာ် နစံၣ်တဲၤတဲလီၤတၢ်ဒီးမုာ်. အဃိန့ၣ် ဝဲပမၤတၢ်မၤ ပဝဲသးစၢ်သ့ၣ်တဖၣ်န့ၣ် တဘျီဘျီတဂၤတဂၤန့ၣ် တၢ်သးတမုာ်လီၤအသးလၢတၢ်သးခုကစီၣ်အပူၤ အခီပညီန့ၣ် အဝဲမ့ၢ်ဖျဲးန့ၢ်ပှၤဒီးပသးတမုာ်, ဒီးတကးဒံးဘၣ် အနီၢ်န့ၣ်အိၣ်ဒၣ်ပတပှဲၤလီၤ. ပတပှဲၤစ့ၢ် မ့ၢ်ဒၣ်လၢပဝဲသ့ၣ်တဖၣ် ယွၤသပၢတၢ်လၢပပူၤလီၤ. အဃိန့ၣ် ယတဲနဲဒၣ်နပူၤဒ်တအိၣ်ပျၢ်လဲၣ်နီတၢ် နမ့ၢ်ပသုသရၣ်ဒိၣ်သမါထီဖးဒိၣ်တဂၤ ပှၤကိးနၤလၢအပၢ်အပၢ်, မ့ၢ်စံၣ်တဲၤတဲလီၤတၢ်မူထီၣ်ဂဲၤထီၣ်မၤသး, တဲဒၣ်ဖိဒိၣ်, အဝဲကလုၢ်လီၤလီၤအံၤ ဖိဒိၣ် နသးဒ်ပှၤအဂ့ၢ်ဒ်စဲၤလီၤ. ဝ့ၢ် ယဖုၣ်အသးသး အိ ယဆိကမိၣ်လၢပဝဲသးစၢ်သ့ၣ်တဖၣ်လီၤ န့ၣ်သးဟ့လီၤအသး, လၢတၢ်သးခုကစီၣ်တဂၤတဂၤဘၣ်မနုၤ တအဲၣ်ဒိးဟ့ၣ်ဒီးအလီၢ်, တဂၤတဂၤ J ပကဘၣ် jealous အဲၣ်ဒိးနုာ်လီၤန့ၣ်, သရၣ်ဒိၣ်သမါထီသ့ၣ်တဖၣ်စ့ၢ်ကီး အဝဲသ့ၣ်အၢၣ်လီၤဒၣ် နသးဒ်ပှၤအဂ့ၢ်ဒ်စဲၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ် လၢပကဘၣ်ပာ်သူၣ်ပာ်သးအီၤန့ၣ် ပကွၢ်ဖဲလံာ် 1 ယိၤဟၣ် အဆၢဒိၣ် 2 အဆၢဖိ 9 ဒီး 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးတနံၤအံၤဒ်ယသိၣ်လိပဝဲသ့ၣ်တဖၣ်ထဲန့ၣ် မ့ၢ်ဒၣ်ကစၢ်ယွၤအသးစီဆှံသိၣ်လိယၤစ့ၢ်ကီး လၢပမၤတၢ်သးခုကစီၣ်အံၤန့ၣ် သးဒ်အံၤန့ၣ် လံာ်စီဆှံတြီဝဲဒၣ်, ကစၢ်ယွၤတြီဝဲဒၣ်လၢလၢပှဲၤပှဲၤ လၢပဝဲသ့ၣ်တဖၣ်ပကနၢ်ပၢၢ်အီၤအဂီၢ်စ့ၢ်ကီးန့ၣ်လီၤ. 1 ယိၤဟၣ်အဆၢဒိၣ် 2 အဆၢဖိ 9 တုၤလၢ 10 န့ၣ် လံာ်စီဆှံတဲပဝဲသ့ၣ်တဖၣ်ဒ်လဲၣ်. ပှၤလၢအစံးလၢသးအိၣ်လၢတၢ်ကပီၤအပူၤ, ဒီးသးဟ့အဒီပုၢ်ဝဲၢ်န့ၣ် မ့ၢ်အအိၣ်ဒံးလၢတၢ်ခံးအပူၤ တုၤခဲကနံၣ်အံၤလီၤ. တနံၤအံၤပသ့ကဲတၢ်ကပီၤလီၤ. ဘၣ်ဆၣ်တနံၤညါအံၤ တဲဝဲဒၣ် ပှၤလၢအသးဟ့အဒီပုၢ်ဝဲၢ်သ့ၣ်တဖၣ်အံၤန့ၣ် အိၣ်ဒံးဒၣ်လၢတၢ်မနုၤလဲၣ်, တၢ်ခံးအပူၤတုၤခဲကနံၣ်အံၤလီၤ. အဃိန့ၣ် တနံၤညါအံၤ မ့ၢ်တၢ်တခါ လၢလံာ်စီဆှံ နဲၣ်ပှၤကျဲလီၤတံၢ်လီၤဆဲးန့ၣ်လီၤ. တနံၤညါအံၤ ပမဲာ်မ့ၢ်ဝဲဒၣ်ပနီၢ်ဒီတဂၤအတြဲၤအတၢ်ကပီၤလီၤ. တုၤနသးခံးဒီး နတထံၣ်လၢတၢ်ကပီၤ တၢ်မ့ၢ်တၢ်တီဘၣ်လီၤ. အဃိန့ၣ် 10 န့ၣ်တဲဒၣ်ဒ်လဲၣ်, ပှၤလၢအအဲၣ်အဒီပုၢ်ဝဲၢ်န့ၣ် မ့ၢ်အအိၣ်ဆိးလၢတၢ်ကပီၤအပူၤ, ဒီးတၢ်လီၤကမၣ်အလီၢ်တအိၣ်ဘၣ်လၢအပူၤဘၣ်. အဃိ ဆၢကတီၢ်ဒီးနၣ်ရံၣ် 2 န့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ မ့ၢ်ပအိၣ်ဒီးတၢ်သးဟ့ ပဒီပုၢ်ဝဲၢ်သ့ၣ်တဖၣ် မၤကဲပသရၣ်ဒိၣ်တၢ်ကထၢၣ်တဂၤ တဲဝဲဒၣ် သးမ့ၢ်နၢ်ဟူဝဲဒၣ်တၢ်ဒုး ဒုၣ်ဒါသ့ၣ်တဖၣ်မ့ၢ်သံန့ၣ် သးသးခုတချုးနၤ, ဘၣ်ဃးသးက့ၤဆိကမိၣ်အံၤ ယအိၣ်ဒံးလီၤလၢတၢ်မနုၤအပူၤလဲၣ်, လၢတၢ်ခံးအပူၤဒ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒ်သိၣ်လိပှၤရှဲမးန့ၣ်လီၤ. သးဟ့ မ့ၢ်တၢ်တခါလၢ ဒုးအိၣ်နၤလၢတၢ်ခံးအပူၤန့ၣ်လီၤ. ကဲဖိကွၢ်လံာ်စီဆှံအသီတတီၤ, ကတိၤဒိ 26 အဆၢဖိ 24 တုၤလၢ 26 အီၤန့ၣ် အဝဲတဲပှၤဘၣ်ဃးဒီးတၢ်ဂ့ၢ်မနုၤလဲၣ် ပသးကကွၢ်, ကတိၤဒိ 24 အဆၢဖိ 26 အဆၢဖိ 24 တုၤလၢ 26 အီၤန့ၣ် အတဲကဒီးပဝဲသ့ၣ်တဖၣ်တၢ်မနုၤလဲၣ် ကဲဖးကွၢ် ပှၤလၢအသးဟ့တၢ်န့ၣ် လီတၢ်လၢအပျုၢ်, ဒီးပာ်ဖှိၣ်လီတၢ်လၢအသးကံၢ်ပူၤလီၤ. ကဲ မ့ၢ် စီၤယိၤသးအဒီပုၢ်ဝဲၢ်သ့ၣ်တဖၣ် ဖဲအသးဟ့ဝဲဒၣ် စီၤယိၤသးန့ၣ် အဝဲသ့ၣ်ကူၣ်ထီၣ်တၢ်အၢ ဘျီအဝဲသ့ၣ်တဲမနုၤလဲၣ်, ပကမၤသံကွံာ်အီၤ ပကတ့ၢ်လီၤလၢထံပူၤဒီးပကက့ၤတဲအပၢ်ဒ်လဲၣ်, လၢဆၣ်ဖိကီၢ်ဖိအအၢတဒုအီၣ်ကွံာ်အီၤလံ. တုၤတၢ်သးဟ့အပိာ်ထီၣ်ခံဘျီန့ၣ်တၢ်မနုၤလဲၣ်, တၢ်လီတၢ်ဝ့ၤ ဒီးတၢ်တတီတလိၤသ့ၣ်တဖၣ်အံၤစ့ၢ်ကီး ဟဲဟံးန့ၢ်စ့ၢ်ကီးအလီၢ်လၢပပူၤန့ၣ်လီၤ. 25 န့ၣ်တဲလဲၣ်, တုၤအကတိၤတၢ်မုာ်မုာ်ဒီးနာ်အီၤတဂ့ၤဧါ. အဃိန့ၣ် တနံၤညါအံၤ တၢ်တခါ တၢ်လၢတၢ်ကတိၤအမုာ်န့ၣ် ပှၤကဲကိးဂၤဒဲးလီၤ. ဘၣ်ဆၣ်ပှၤတဂၤလၢအကူၣ်ခူသူၣ်တၢ်အီၤ တဲသ့ၣ်က့ၤဝၤက့ၤန့ၣ်ဘၣ်မနုၤလဲၣ်, ပထံၣ်, ဘၣ်ဆၣ်ပှၤကညီတဂၤအသးက့ၣ်တၢ်န့ၣ် ပဝဲသ့ၣ်တဖၣ်ပထံၣ်အီၤတသ့ဘၣ်. အဃိန့ၣ် အဝဲဒၣ်ကတိၤတၢ်ဒ်ကတိၤတၢ်မနုၤလဲၣ်, အိၣ်အိၣ်ဆၢန့ၢ်ဒံး ကနဲစီဒံး, ဘၣ်ဆၣ်အသးပူၤန့ၣ်တၢ်မနုၤလဲၣ်, တခွဲဘိအဃိ ယပၢ် ဟဲမၤတၢ်လၢကီၢ်ဆီထံး မ့ၢ်ဘီပသံၣ်လီၤ. ဖဲန့ၣ်န့ၣ် အမိၢ်အမိၢ်တဲအီၤဒ်လဲၣ်, ဒါလ့ၣ်ဧၢ, ဒီးနနူၢ်ဃၢနၢ်ဃၢ, ဒီးနဟဲမၤတၢ်ဒီးပှၤတဲနၤအမျိုးမျိုး. ဖဲန့ၣ်အပၢ်တဲပၠးအီၤ တၢ်တခါလၢပတသးပ့ၤနီၣ်နီတဘျီ အဝဲပၠးဃုာ်ဒီး action, ဒါလ့ၣ်ဧၢ, တၢ်လၢဆံးဒီးဆံးန့ၣ် ဆံးဒီးအသးလီၤ. တၢ်ယိယိဖိလီၤ. တၢ်လၢဆံးဒီးတၢ်အဘျၢန့ၣ် တဆံးလီၤအသးနီတဘျီဘၣ်. အဲၣ်ဒိးတဲဒၣ်တၢ်မနုၤလဲၣ်, ပှၤလၢအလူၤကွၢ်နၤ ဒီးနမ့ၢ်က့ၤဒံးဘၣ်မနုၤလဲၣ်, နကဘျးဒီးနသးလီၤ. ဘၣ်ဆၣ်နမ့ၢ်ဘျၢဒီးပှၤကွၢ်နၤဒ်လဲၣ်ဒ်လဲၣ်, ပှၤကွၢ်တန့ၢ်ဘၣ်. အဃိန့ၣ် အဝဲဒၣ်မၤတၢ်ကါပှၤကိးလၢပီၤ, တၢ်လၢသရၣ်ဒိၣ်န့ၣ်လီၤဂာ်ဒီးပီၤလီၤ, နကွၢ်ဒီးဟူဒၣ်ခဲလၢာ်. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပသုတမ့ၢ်ကီးပှၤလၢဟးဆံးပှၤဂၤတဂ့ၤ, ဒီးပနီၢ်ကစၢ်ဒၣ်ပသုတမ့ၢ်စ့ၢ်ကီး ယံာ်လၢပှၤဘျးအီၤန့ၣ်တဂ့ၤ. အဃိန့ၣ် ပဘၣ်ပာ်သူၣ်ပာ်သးလၢတနံၤညါအံၤ ကစၢ်အကလုၢ်ကထါ သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, တဲဝဲဒၣ်တၢ်မနုၤလဲၣ်, ကတိၤဒုကတိၤတၢ်မုာ်မး, ဘၣ်ဆၣ်လၢအသးပူၤန့ၣ်ဘၣ်မနုၤလဲၣ်, က့ၤဒီးတဲဒၣ်ဒ်လဲၣ်, အဂ့ၢ်ဒ်အံၤ, တၢ်သးဘၣ်အၢ တၢ်သးဘၣ်အၢ နွံမံၤအိၣ်ဝဲလၢအသးကံၢ်ပူၤလီၤ. မ့ၢ်ကတၢ်လၢပကပာ်တ့ၢ်အီၤအိၣ် ဃုမံၤ, အက့ဟးအါထီၣ်တၢ်မနုၤတမံၤလဲၣ်, တၢ်သးဘၣ်အၢ နွံမံၤဒီးတၢ်ဂ့ၢ်တခါ ယသ့ၣ်ညါပထံတၢ်သိၣ်လိပူၤ, ယဲစ့ၢ်ကီးယဟ့ၣ်ခီဟ့ၣ်နီၤပူၤ, တၢ်သးဘၣ်အၢနွံမံၤ လၢပထံၣ်ဘၣ်လၢလံာ်ကတိၤဒိ အဆၢဖးဒိၣ် 6 အဆၢဖိ 16 တုၤလၢ 19 စ့ၢ်ကီး, ကဲက့ၤကွၢ်စ့ၢ်ကီး တၢ်တခါအံၤမ့ၢ်အိၣ်လၢပပူၤဧါ, မ့ၢ်လၢတနံၤအံၤပဝဲသ့ၣ်တဖၣ်အိၣ်လီၤထဲတၢ်ဘၣ်အၢလၢ်, ဒီးပဝဲသ့ၣ်တဖၣ် ပဆိကမိၣ်လီၤသးလၢပဟိတိဖိတိဒီး လၢသးပပူၤအီၤန့ၣ်အိၣ်လီၤထဲ တၢ်လၢပဘၣ်ကွံာ်တ့ၢ် တၢ်သးဘၣ်အၢသ့ၣ်တဖၣ်လီၤ. အဃိန့ၣ် တုၤပှၤတဂၤအသးဟ့လံန့ၣ် သးဟ့တၢ်လံန့ၣ် အထးခိၣ်တၢ်လီတၢ်ဝဲဟဲနုာ်တကးဒံးဘၣ်, တၢ်မနုၤဟဲနုာ်လီၤဟံးန့ၢ်အလီၢ်ကဒီးလဲၣ်, တၢ်အၢ လၢကတဘၣ်ကစၢ်ယွၤသးနွံမံၤ. ကဲ ကွၢ်ဖဲလံာ်ကတိၤဒိ 6 အဆၢဖိ 16 တုၤလၢ 19 န့ၣ်ဖးကွၢ်, တၢ်ဃုမံၤ ယွၤသးဟ့အီၤ, ဒီးနွံမံၤအသးဘၣ်အၢအီၤလီၤ. တၢ, ပှၤကညီအိၣ်ထီၣ်ထီ, ပှၤအမဲာ်အိၣ်ထီၣ်ထီန့ၣ် အခီပညီမ့ၢ်ဒၣ် ပှၤလၢပာ်ကဖိသး, ပှၤလၢတဟ့ၣ်ပှၤအလီၢ်, ပှၤလၢပာ်ထီၣ်ထီသးတုၤဒၣ်လဲာ်, ပထံၣ်ဘၣ်လၢပှၤတနီၤနီၤန့ၣ် အဝဲသ့ၣ်တဖၣ်ပာ်ထီၣ်ထီသးတုၤဒၣ်လဲာ်လၢထိၣ်ဖံးဘၣ်ခိၣ်ဒီးကစၢ်ယွၤသ့ၣ်တဖၣ် ပထံၣ်ဘၣ်အါမးလီၤ. မဆါတနံၤအံၤ ဒ်သိး Titanic ကဘီဒီးသဘံထဲ, ဒ်သိးက့ Los Angeles ပတဲဒၣ်အါထီၣ်န့ၣ်နီၤ, ပတဲအါထီၣ်သ့လံ. ပှၤသ့ၣ်တဖၣ်အိၣ်ထီၣ်ထီလၢကစၢ်ယွၤအဖီခိၣ်လီၤ. ဒ်သိး ခဲအံၤပှၤလၢတသ့ၣ်ညါထူသ့ၣ်ညါယွၤသ့ၣ်တဖၣ် တဲဝဲဒၣ်ကစၢ်ယွၤန့ၣ်တလိၣ်ဘၣ်, I am my own God, ယမ့ၢ်ဒၣ်ကစၢ်ယွၤလီၤ. ယမ့ၢ်မၤမးယကအီၣ်ဘၣ်လီၤ. အဃိန့ၣ် ပှၤလၢအမဲာ်အိၣ်ထီၣ်ထီ ပာ်ထီၣ်ထီသးခံခါတခါန့ၣ်တဲမလဲၣ်, ပှၤအပျ့ၤလၢအကတိၤတၢ်ကဘျံးကဘျၣ်, တနံၤညါအံၤ ပှၤလၢအကတိၤတၢ်ကဘျံးကဘျၣ်သ့ၣ်တဖၣ်အံၤ တနံၤညါအံၤအိၣ်ဝဲဒၣ်အါမး လၢဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပသုတမ့ၢ်စ့ၢ်ကီး ပှၤလၢကတိၤတၢ်ကဘျံးကဘျၣ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤနသကဲးပဝး တုၤပှၤနာ်နၤတသ့ဘျီန့ၣ် ပှၤတနာ်လၢၤတၢ်နီတမံၤဘၣ်. သၢခါတခါ, ပှၤအစုလၢအလူလီၤတၢ်သွံၣ် လၢအတၢ်ဒဲးဘးတအိၣ်ဘၣ်. စီၤစီလူး ဖဲစီၤဒၤဝံးဂဲၤဆၢထၢၣ်ဃ့ၢ်န့ၣ် ထံၣ်ဘၣ်လဲၤဃ့ၢ်ဘၣ်လၢနိဘၣ်နီၤ, လဲၤဒိးတၢ်လီၢ်တတီၤဖဲန့ၣ် အိၣ်ထဲပှၤလုၢ်တၢ်ဒိၣ်ဒီးပှၤဖိသၣ်တသ့ၣ်ညါတၢ်နီတမံၤဖဲန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်လဲၤမၤသံဝဲဒၣ်ပှၤ 85 ဂၤ လၢဝံဖိသ့ၣ်တဖၣ်အကျါဒီးတကးပှၤလၢတသ့ၣ်ညါစုစ့ၣ်စုထွဲသ့ၣ်တဖၣ်ဒၣ်လဲာ်, အဝဲဟ့ၣ်လီၤကလုၢ်သုးဖိမၤတဘူၣ်ဘၣ်, ဘၣ်ဆၣ်လၢခံ ထံၣ်ဘၣ်လၢပှၤတဂၤဝဲဒၣ်မၤဝဲဒၣ် ဒီးမၤသံဝဲဒၣ်လီၤ. အဃိန့ၣ် ပှၤတနီၤနီၤ တသ့ၣ်ညါဒၣ်နီတမံၤဘၣ်, ဘၣ်ဆၣ်ဘၣ်တၢ်မၤသံကွံာ်အီၤအဃိန့ၣ် စုလၢအလုၢ်လီၤတၢ်သွံၣ်ဒ်န့ၣ် မ့ၢ်တၢ်လၢကစၢ်ယွၤသးဘၣ်အၢအီၤန့ၣ်လီၤ. ဒီးတကးဒံးဘၣ် ပထံၣ်ဘၣ်ဝဲဒၣ် လၢအခဲအံၤတၢ်အိၣ်သးန့ၣ် ပှၤတနီၤနီၤမၤလီၤတဲာ်အဖိ, လၢထံဂၤကီၢ်ဂၤန့ၣ် အဝဲသ့ၣ်တဖၣ် အဝဲသ့ၣ်ဟ့ၣ်ဝဲဒၣ်တၢ်ပျဲဘၣ်ဆၣ်ခဲအံၤ Donald Trump ထီၣ်ဒ်နၢ်ဟူ အဝဲသ့ၣ်ခဲအံၤ တၢ်တခါအံၤတဟ့ၣ်ဝဲတၢ်ပျဲဘၣ်. အဃိန့ၣ် ပထံၣ်ဘၣ်ဝဲဒၣ်တဲဒၣ် ပကဒုးအိၣ်ဒီးပဖိန့ၣ်ဒီးမလဲၣ်, ကိးတၢ်လၢာ်ပူၤလၢာ်စ့အါအဃိသတးန့ၣ် မ့ၢ်နသးလီန့ၣ်မၤမလဲၣ်, မၤလီၤတဲာ်ယၤစ့ၢ်ကီး, အအံၤစ့ၢ်ကီးတမ့ၢ်တၢ်မၤသံသးသမူဧါ, မ့ၢ်န့ၣ်လီၤ. ဒီးတကးဒံးဘၣ် ဒီးတၢ်မလဲၣ်, ပှၤအသးလၢအကူၣ်တၢ်တိာ်အၢ, အတခါဒ်န့ၣ် ပနၢ်ပၢၢ်ကိးဂၤဒဲးလီၤ. ဒီးအဂၤတခါ ပှၤအခီၣ်လၢအဃ့ၢ်တၢ်ချ့ဆူတၢ်အၢအိၣ်, အအံၤစ့ၢ်ကီး မ့ၢ်တၢ်လၢယနာ်လၢပနၢ်ပၢၢ်လီၤန့ၣ်လီၤ. လၢအဂၤတခါ ပှၤအုၣ်သးတတီဘၣ်လၢအကတိၤတၢ်ကဘျံးကဘျၣ်, အဃိန့ၣ် တနံၤညါအံၤ ပှၤတနီၤနီၤန့ၣ် လၢတၢ်ဂ့ၤဒ်ဒဲတဖၣ် မ့မ့ၢ်လၢတၢ်တတီတဖၣ်ဒ်မ့ၢ် အဝဲသ့ၣ်တဖၣ်တီခိၣ်ရိၣ်မဲဒၣ်, အဃိန့ၣ် ပထံၣ်ဘၣ်စီၤနၤဘိၣ်, ပထံၣ်ဘၣ်လၢ စီၤပၤအဃၣ်အမါန့ၣ် အဝဲဒၣ်ကူၣ်တၢ်တတီဘၣ်, ဒီးပှၤလၢအမၤစၢၤအိၣ်စ့ၢ်ကီး, ဒီးပထံၣ်ဘၣ်လၢခံအဝဲဒၣ်တပူၤဖျဲးကီးဘၣ်န့ၣ်, ဒီးကတၢၢ်တခါဒၣ်လဲာ် ပှၤလၢအထိၣ်အ့ၣ်လိာ်ဆိးက့လိာ်တၢ်ဒီး ဒီပုၢ်ဝဲၢ်အကျါ, အဃိန့ၣ် တနံၤညါအံၤ တုၤတၢ်အ့ၣ်လိာ်ဆိးက့လိာ်အိၣ်ဘျီန့ၣ် ကစၢ်ယွၤဘၣ်အသးဒ်လဲၣ်မးတသ့ဘၣ်. အဃိန့ၣ် တနံၤညါအံၤတၢ်ဂ့ၢ်တၢတခါလၢပဘၣ်ကွံာ်တ့ၢ်န့ၣ် တဲဝဲဒၣ်တၢ်မနုၤလဲၣ်, တၢ်သးဟ့, တုၤတၢ်သးဟ့ဟဲအိၣ်လၢပပူၤလီၤဘၣ်မနုၤလဲၣ်, တၢတခါဒ်အဝဲဒၣ် အါထီၣ်နၤဧိၤ, အါထီၣ်ဘျီဘၣ်မနုၤလဲၣ်, နးထီၣ်နးထီၣ်တုၤဒၣ်လဲာ်လၢ မၤသံမၤဟးဂီၤကွံာ်တၢ်လီၤ. တုၤနမၤသံတၢ်ဘျီ မ့ၢ်တၢ်လၢအထီဒါကစၢ်ယွၤအသးန့ၣ်လီၤ. အဃိန့ၣ် တဘၣ်ဆိကမိၣ်ဆံး တၢ်သ့ၣ်တဖၣ်လၢနဘၣ်ကွံာ်တ့ၢ်အီၤတဂ့ၤ. ဒီးအအံၤခါဒုဒၣ် ပနၢ်ပၢၢ်လီၤ ယိယိဖိဒီးညီညီဖိလၢပသ့ၣ်ညါအီၤသ့ၣ်တဖၣ်လၢအိၣ်လၢပပူၤလီၤ. ခံခါတခါ ပကကွံာ်တ့ၢ်ကွံာ် လံာ်စီဆှံတဲဝဲဒၣ်မုၢ်လၢဃုမံၤကျါန့ၣ် တၢ်လၢပကကွံာ်တ့ၢ်အီၤအဂၤတခါန့ၣ်မ့ၢ်ဒၣ်တၢ်သးဒိၣ်လီၤ. အဃိန့ၣ် တၢ်လၢတၢ်သးဒိၣ်ခါန့ၣ် လီၤကမၢကမၣ်လီၤနီၤ. ပသးဖိတဖျၢၣ်အိၣ်လီၤဆံးဆံးဖိလီၤ. ဘၣ်ဆၣ်တုၤသးဒိၣ်တၢ်ဘျီန့ၣ် ဖးကၠါညါ ဒီးတၢ်လၢတၢ်သးဒိၣ်န့ၣ် တမ့ၢ်ပှၤအိၣ်နီတဂၤ, တဘျီဘျီပသးဒိၣ်ပှၤန့ၣ် သဘာဝကျဒံး, ဘၣ်ဆၣ်တဘျီဘျီပအိၣ်ဒၣ်တဂၤလီၤ. နာ်က့ဘၣ်မလဲၣ် ပသးဒိၣ်မတၤလဲၣ်, ပသးဒိၣ်လီၤပသးအိၣ်လီၤ. သးဒိၣ်လီၤသး အဃိန့ၣ်တနံၤအံၤ ဘၣ်ဃးဒီးတၢ်သးဒိၣ်ဒ်န့ၣ် မ့ၢ်တၢ်တခါလၢယဘၣ်ပီၢ်ယၢ်လီၤယသးအိၣ်ဝဲဒၣ်တခါ အဂ့ၢ်ဒ်လဲၣ် ဖဲယလဲၤထီၣ် M.Div အခါန့ၣ် ဖဲန့ၣ်ယမၤသးစၢ်တၢ်ဖိသရၣ်လံ ဒီးပလဲၤန့ၣ်ကလီၤဝါ တၢ်တလၢသိၣ်လိ ကလီၤဝါဒီးပှၤပြဿနာကၢ်တစဲးဖိ ပှၤသိၣ်လိကိရံယါတဖုနၤ လီၤဆီဒၣ်တၢ်ပဖုသရၣ် Doctor Sonji Bell န့ၣ်သံလံ အဝဲသိၣ်လိသိၣ်လိအလီၢ်န့ၣ် ကိးယမံၤလၢ အဲၣ်ရီရၣ် အဲၣ်လဲၤစီ အဲၣ်ရီစီ ဆိုတော့ အဝဲသ့ၣ်ကိးတၢ်မၤတပံၤ church ကိးဆၣ်ဆံး အဘျီန့ၣ် ဂဲၤဆၢထၢၣ်ဒီး တၢ်လၢတၢ်အိၣ်ဖှိၣ်န့ၣ်နနၢ်ပၢၢ်ဒ်လဲၣ် ယတဲတၢ်အိၣ်ဖှိၣ်န့ၣ် fellowship ဒီး worship ပာ် ယိၤရီ နဂၤလီၤပှၤဖိသၣ်လီၤ က့ၤက့ၤထီၣ်မူယိာ် ဒီးတၢ်အိၣ်ဖှိၣ်ဒၣ် ဝဲပဖးဘူးဒၣ်တၢ်အိၣ်ဖှိၣ်ဒၣ် မ့ၢ်ဒၣ် church န့ၣ် fellowship ဒီး တၢ်အိၣ်ဖှိၣ်န့ၣ်မ့ၢ်ဒၣ် ပှၤခရံာ်ဖိသ့ၣ်အတၢ်မၤသကိးတၢ် အဘျီ ယထးတဲသီတဘျီန့ၣ် တၢ်ဝဲန့ၣ် ပဟဲက့ၤမၤတၢ်အံၤန့ၣ် အဝဲသ့ၣ်တဲဒၣ် နကိလီၤဝါတခါမ့ၢ် အိၣ်ဒၣ်ခံထၢကါဒီးကိလီၤဝါက့ၤ ဟ့ၣ် ဒီးတမ့ၢ်ဘၣ် လၢယဝံၣ်ထီၣ်ထီၣ်ယက့ၤအီၤ ယဟဲက့ၤ ယဝံၣ်ထီၣ်ထီၣ်ယဟဲက့ၤအီၤ သိၣ်လိတၢ်ကအိၣ်ဆံးအမံးနံးဒံးလီၤ ယဟဲက့ၤအီၤ ယတကနၣ်လၢၤ စးဖဲအသိၣ်လိတၢ်အံၤတလဲၤနီတဘျီ ကိညၣ်ဒံး လၢခံလဲၤသုကွၢ်ကၠိခိၣ် တၢ်လၢသရၣ်စူၣ်ကၠံၣ်ဖဲသိၣ်လိတၢ်န့ၣ် ပှၤပၢနုာ်အီၤလၢ academy အမါလီၤ တပၢနုာ် တလဲၤ နီၢ်ပယီၤကိးလၢဟဲက့ၤကိးသရၣ်လၢမၤနသးဒ်န့ၣ်တဂ့ၤမး တၢ်န့ၣ်န ပပာ်ဂံၢ်ပာ်ဘါအီၤနၤလၢကိရံယါတလၢ မၤစ့ဒိၣ်ထူသ့ၣ်လၢသ့ၣ်ညါ မၤစ့ဒိၣ်လၢအနၢ်လိၤန့ၣ် အဝဲသ့ၣ်ထဲက့ၤ မတၤမးန့ၣ် ပှၤဟဲက့ၤလီၤယၤတစးဖဲန့ၣ် တလဲၤထီၣ်ကၠိနီတဘျီ ဘၣ်ဆၣ်ခဲအံၤသံဘျီန့ၣ် ယက့ၤဆံးစၢ်ယသးန့ၣ် ဘၣ်မနုၤအဃိယဘၣ်မၤကီယသးဒ်န့ၣ်လဲၣ် တၢ်အံၤနကဟဲက့ၤမၤခိၣ်နၢ်နသိၣ်လိတၢ် ဒီးအဝဲ တဲနၤက့ၤ က့ၤ ဆ့ၣ်န့ၣ်အိၣ်ဒၣ် မူယိာ်ဆ့ၣ်လီၤက့ၤ နကိလီၤဝါတန့ၢ်ဘၣ် ကိလီၤဝါဒ်တန့ၢ်ဘၣ်မ့ၢ်မး နတဲဒၣ်ဘၣ်ဝဲဖဲဖဲ မ့ၢ်ကနၣ်ဝဲဆံးကိး ပယဲက့ၤစးဖဲန့ၣ် နာ်က့လၢက့ၤသံလီၤန့ၣ် ယက့ၤဆိကမိၣ် ယသးတမုာ်ဘၣ်ကွၢ်နီၤ အဝဲန့ၣ်သံလံ တၢ်ရဲၣ်စိၤကံဘဲန့ၣ်နီၤ ဟဲမၤဘၣ်ထွဲသးဒီးပှဲၤကၠိသ့ၣ်တဖၣ်နီၤ အဃိန့ၣ် တၢ်သးဒိၣ် တၢ်လၢယဘၣ်ပီၢ်ယၢ်လီၤက့ၤအသး နီၤ ယအၢၣ်လီၤက့ၤအသး လၢအဝဲဒၣ်မ့ၢ်တအိၣ်နာ်က့ ပဝဲသ့ၣ်တဖၣ်ဒ်သိးပသုတကမၣ်တၢ်လၢတၢ်သးဒိၣ်န့ၣ် မၤကမၣ်တၢ်ကၢ်ဘၣ်ကၢ် နက့ၤဆိကမိၣ်က့ၤန့ၣ် နသးတမုာ်ဘၣ်. တၢ်အံၤဖဲန့ၣ်အခါ မ့ၢ်တဲတၢ်အီပီတၢ်ဘၣ်မလဲၣ်, မ့ၢ်တဲတၢ်ပျုၢ်သးဘၣ်မလဲၣ်, နအိၣ်ဒၣ်တၢ်အ့ၣ်စ့စ့ တၢ်မၤတမံၤနၢ်ပၢၢ်နၤနၢ်ပၢၢ်ဒီး အမၤမၤတနုာ်လၢ academy အကျါန့ၣ် တၢ်အံၤန့ၣ် ယက့ၤဆိကမိၣ်က့ၤ ယပီၢ်ယၢ်လီၤက့ၤသးဒိၣ်မးလီၤ. ဘၣ်ဆၣ်ယတၢ်ခါအံၤကဲထီၣ်တၢ်ပီၢ်ယၢ်စဲၤခံလၢတဲတဘၣ် နီၤ သရၣ်စိၤကံဘဲနီၤ. အဃိန့ၣ် ပဝဲသ့ၣ်တဖၣ် အအံၤမ့ၢ်တၢ်တခါ လၢယမၤကမၣ်ပူတၢ်ဖးဒိၣ်လၢတၢ်သးဒိၣ် တဲယၤက့ၤယဟဲက့ၤလီၤ. ပှၤဂၤထဲက့ၤနီၣ်ဂၤဒၣ် တၢ်အ့ဖြ့ၣ်မူဒီးဘၣ်သးပှၢ်န့ၣ်ယၤ တဲယၤ နဲနမၤဘူၣ်ခီမၤတဘူၣ်ဧါ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်သးဒိၣ် မ့ၢ်တၢ်တခါ လၢတကဲထီၣ်တၢ်ဂ့ၤဘၣ်. ဒီးစးထီၣ်ဖဲန့ၣ်ဒုး ပပာ်သူၣ်ပာ်သးက့ၤ လၢတၢ်ဂ့ၢ်သ့ၣ်တဖၣ်အံၤ အဃိန့ၣ် ပကကွၢ် တၢမိၤၡ့ အဆၢဖးဒိၣ် 4 အဆၢဖိ 3 တုၤလၢ 8 တၢမိၤၡ့ ပတသ့လၢ်ဒီးဘၣ်လံာ်စီဆှံဘၣ်န့ၣ် တၢ်သးဒိၣ်နတသ့ဃုဘၣ်ဘၣ်န့ၣ် နီၣ်ဒီးလံာ်စီဆှံလွံၢ်မဲာ်သးဒီး နထံၣ်လီၤ. ကဲ တၢမိၤၡ့အဆၢဖးဒိၣ် 4 အဆၢဖိ 3 တုၤလၢ 8 တဲဒၣ်ဒ်လဲၣ်. ဒီးတၢ်မၤအသးလၢမုၢ်နံၤတဖၣ်အကတၢၢ်န့ၣ်, လၢစီၤကၤယံၤဟဲစိာ်တၢ်မၤဘူၣ် ကစၢ်ယွၤလၢဟီၣ်ခိၣ်အတၤသၣ်လီၤ. စီၤအၤဘ့လးဟဲစိာ်စ့ၢ်ကီးသိအဝဲၢ်ကိတဖၣ်, ဒီးအသိးန့ၣ်လီၤ. ဒီးဘၣ်ယွၤအသးလၢစီၤအၤဘ့လး, ဒီးအတၢ်မၤဘူၣ်လီၤ. မ့မ့ၢ်စီၤကၤယံၤဒီးအတၢ်မၤဘူၣ်န့ၣ် တဘၣ်ဘၣ်အသးဘၣ်. ဒီးစီၤကၤယံၤအသးဒိၣ်ထီၣ်ကလဲာ်, ဒီးအမဲာ်လီၤသပှၢ်လီၤ. တုၤလၢ 8 မ့ၢ်ဘၣ် စဲးဖး ဘၣ်မနုၤလၢနသးထီၣ်လဲၣ်, ဒီးဘၣ်မနုၤနမဲာ်လီၤသပှၢ်လဲၣ်. နမၤမ့ၢ်ဂ့ၤဒီး တၢ်ပာ်ထီၣ်ထီနၤတအိၣ်ဘၣ်. ဒီးနမၤမ့ၢ်တဂ့ၤဘၣ်ဒီး တၢ်ဒဲးဘးကိၢ်လီၤလၢတြဲၤအဃၢၤလီၤ. ဒီးအဝဲဒၣ်ကသန့ၤအသးလၢနၤ, ဒီးနကပၢအီၤလီၤ. ဒီးစီၤကၤယံၤကတိၤတၢ်ဒီးအပုၢ်စီၤအၤဘ့လး, ဒီးတၢ်မၤအသးလၢအအိၣ်လၢတၢ်ပျီပူၤအဖၢမုၢ်ဒီး, စီၤကၤယံၤဂဲၤထၢၣ်ထီဒါအပုၢ်စီၤအၤဘ့လး, ဒီးမၤသံအီၤလီၤ. ကဲ, တၢ်သးဒိၣ် အဝဲစ့ၢ်ကီး မ့ၢ်တၢ်တခါ လၢအိၣ်လၢဒီပုၢ်ဝဲၢ် ဟံၣ်ဖိဃီဖိ ဒူၣ်ဖိထၢဖိ တၢ်ကရၢကရိ ခရံာ်တၢ်အိၣ်ဖှိၣ်ပူၤ စ့ၢ်ကီးသ့ဝဲဒၣ်လီၤ. အအံၤခါစ့ၢ်ကီးကတၢၢ်လၢတၢ်မနုၤလဲၣ်, တၢ်မၤသံအီၤလီၤ. အဃိန့ၣ် တနံၤအံၤကစၢ်ယွၤကဘၣ်အသး နမၤသံလီၤနသးန့ၣ်, စ့ၢ်ကီးတၢ်သ့ၣ်တဖၣ်အံၤ ဟဲစးသူၣ်လီၤသးလၢမနုၤလဲၣ်, တၢ်သးဒိၣ် တၢ်သးထီၣ်, ဒီးအံၤတခါန့ၣ် တဟဲကဲထီၣ်သးလၢတၢ်လီၤဂာ်ဘၣ် ဟဲကဲထီၣ်သးလၢတၢ်မနုၤလဲၣ်, တၢ်ဘူၣ်တၢ်ဘါယွၤအဆၢကတီၢ်, တၢ်လုၢ်, တၢ်မၤဘူၣ်က့ၤကစၢ်ယွၤလၢအမၤဘျုးက့ၤ ပဝဲသ့ၣ်တဖၣ်. အဃိန့ၣ် တနံၤအံၤတုၤပတဲတၢ်သ့ၣ်ညါစံးဘျုးက့ၤကစၢ်ယွၤန့ၣ်, စီၤပီလူးကွဲးဝဲန့ၣ် ဖျါရှဲမးရှဲ, မ့ၢ်ကွၢ်ဖဲ ရိမ့ၤ အဆၢဒိၣ် 1 အဆၢဖိ 20 တုၤလၢ 21 အံၤ ယဖးတဲဝဲဒၣ်, ယကွၢ်လီၤယသးမ့ၢ်တဘျီဘျီ ပဝဲသ့ၣ်တဖၣ်စ့ၢ်ကီး ပလီၤဂာ်ဒီးပှၤသ့ၣ်တဖၣ်အံၤ, လၢရိမ့ၤအဆၢဖးဒိၣ် 1 န့ၣ် ပမ့ၢ်ကွၢ်ဝဲဒၣ်ဖဲ တၢ်တသ့ၣ်ညါက့ၤတၢ်ဘျုးတၢ်ဖှိၣ်န့ၣ် လီၤဂာ်လီၤဒီးဆၣ်ဖိကီၢ်ဖိလီၤန့ၣ်, ပထံၣ်ဘၣ်ဖဲတဲဝဲဒၣ်ရှဲမးရှဲလီၤ. အဃိပဝဲသ့ၣ်တဖၣ် ပကကွၢ်ဝဲဒၣ်ဖဲရိမ့ၤအဆၢဖးဒိၣ် 1 စးကွၢ်ဖဲ ပကထံၣ်ဘၣ်ဝဲဒၣ် အဆၢဖိ 20 န့ၣ်, ပှၤ 20, 20 တုၤလၢ 23 န့ၣ်, တဲဝဲဒၣ်ဒ်လဲၣ်, စီၤပီလူးသိၣ်လိပှၤလၢတသ့ၣ်ညါက့ၤတၢ်ဘျုး, တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တၢ်တ့လီၤအီၤလံၤလံၤန့ၣ်, ပှၤထံၣ်ဘၣ်အတၢ်တအိၣ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး, အစိထူအကမီၤယုာ်, ဒီးအတၢ်ပိာ်တၢ်ပှီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ, ဒ်သိးအကတိၤပူၤဖျဲးအသးလၢအလီၢ်သုတအိၣ်တဂ့ၤလီၤ. ဖဲပထံၣ်ဘၣ်ဒၣ် ကစၢ်ယွၤလၢအတ့လီၤတၢ်, ကစၢ်လၢအမ့ၢ်နကစၢ်န့ၣ် နနၢ်ပၢၢ်အီၤခဲလၢာ်သ့, တ့တၢ်တအိၣ်ဒံးဖျါဒံးဘၣ်, အိၣ်ဝဲဒၣ်အါမးန့ၣ် အဃိန့ၣ် မနၤက ယကွၢ်အခံ ယဘၣ်သူၣ်ဘၣ်သးတၢ်တခါ, ဒီးယကွၢ်ယမၤလိတၢ်မၤလိ လၢတၢ်မနုၤလဲၣ်န့ၣ် ပှၤပှဲၤဝဲဒၣ်လၢၢ်လါသ့ၣ်တဖၣ်, ပကွၢ်ပှၤပှဲၤဝဲဒၣ်ယံာ်မစ့ကၠီသ့ၣ်တဖၣ်န့ၣ် အဝဲသ့ၣ်တဖၣ်လဲၤတီၢ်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 လၢကိးမုၢ်နံၤလီၤ. ဒီးတနီၤနီၤန့ၣ် အဝဲသ့ၣ်တဖၣ်မၤန့ၢ်ဝဲဒၣ်လၢၢ်, ဒီးလီၤပၢ်သ့ၣ်တဖၣ်အဝဲဒၣ်ဟဲလၢအအိၣ်လီၤ. နၤကိးထဲလဲၣ်, အဝဲသ့ၣ်တဖၣ်ကိးဝဲဒၣ်အပှ့ၤ, ဒီးလီၤပၢ်သ့ၣ်တဖၣ်ညံးဒီးအီၤ, ဘၣ်ဆၣ်ပၢဝဲဒၣ်တနီၤ, အဝဲသ့ၣ်တဆါ, တဆါဝဲဒၣ် တဆါဘၣ်, ယသးလဲၤတခါအံၤ ယသ့ၣ်ညါလီၤ. အဝဲသ့ၣ်တဖၣ် လီၤဆီဒၣ်တၢ်ပှၤတဂၤ အဝဲဒၣ်အလၢၢ်ဖိတဖျၢၣ်န့ၣ် အဝဲဒၣ်ဟဲက့ၤသ့ကွံာ်ဝဲဒၣ်, ဒီးလၢၢ်တဖျၢၣ်န့ၣ် မုၢ်ကပှၤဃ့ပှ့ၤဒၣ်တၢ်, အသးက့ၤ 30 ဧါ 40 ဧါ, ဘၣ်ဆၣ်လၢခံလၢၢ်တဖျၢၣ်လၢအဝဲသ့ကွံာ်ဝဲန့ၣ် အဝဲဒၣ် မ့ၢ်ဝဲဒၣ်လၢဒုးကဲထီၣ်ဝဲဒၣ် ပှၤထူးပှၤတီၤဖးဒိၣ်တဂၤ, အဃိန့ၣ်တၢ်လၢလၢၢ်, ပတံၤသရၣ်ပနၢ်ဒိၣ် ယဟဲတုၤသီသီဂၤဟ့ၣ်တၢ်ကစီၣ်ယမးနီၣ်တခါ, ပၢ်တဂၤန့ၣ် အဝဲဒၣ်မၤဝဲဒၣ်လၢၢ်လါန့ၣ် ဒီးသ့ၣ်ညါခဲလၢာ်ခဲဆ့လီၤ, ထိကွၢ်ဝဲဒၣ်လၢလၢၢ်, က့ၤလၢအမါအိၣ်တဲ, လၢၢ်တဖျၢၣ်အံၤ အပှ့ၤဂ့ၤမနုၤညါ, အလုၢ်အပှ့ၤဂ့ၤမနုၤညါ, အဃိန့ၣ် ယအဲၣ်ဒိးပှ့ၤအီၤ, အမါတဲနမ့ၢ်အဲၣ်ဒိးပှ့ၤပှ့ၤ, နာ်က့လီၤ ပကဘၣ်ဆါဝံၤပဟံၣ်အသၢ, ဆါ, ဒီးအဝဲဒၣ်နာ်ဝဲဒၣ်လၢၢ်တဖျၢၣ်အံၤ, ဒီးအဝဲဒၣ်ပှ့ၤဝဲဒၣ်လၢၢ်တဖျၢၣ်အံၤ, ဆါဝံၤဟံၣ် ဆါဝံၤတၢ်ခဲလၢာ်ဒီးလၢၢ်တဖျၢၣ်အံၤ ကကဲတၢ်ထူးတၢ်တီၤဒိၣ်ဒိၣ်လၢအဝဲကကဲထီၣ်ပှၤကျိၣ်စ့အါန့ၣ်လီၤ. ဒီးအဝဲဒၣ်လဲၤခွဲဝဲဒၣ်, လဲၤခွဲဝဲဒၣ်ဖဲအိးထီၣ်ဒၣ်လၢၢ်တဖျၢၣ်အံၤဘျီန့ၣ်, ပၢ်တဂၤအံၤလီၤဃံၤသံတဘျီ, ဘၣ်မနုၤလဲၣ်, ဒ်အဝဲဆိကမိၣ်ဝဲအသိးဘၣ်မနုၤလဲၣ်, လၢၢ်တခါအံၤ တၢ်လုၢ်ဒိၣ်ပှ့ၤဒိၣ်တအိၣ်ဘၣ်. ဖဲဘျီန့ၣ် အဖိခွါန့ၣ် သးဒိၣ်တကျံၤတၢ်, လၢၢ်တဖျၢၣ်အံၤလၢနဃိန့ၣ် ယပၢ်ဘၣ်သံ, လၢနဃိန့ၣ် ပဝဲသ့ၣ်တဖၣ် ပကဲထီၣ်ဝဲဒၣ် ပှၤလၢအဟံၣ်တအိၣ်ဃီတအိၣ်ဘျီန့ၣ် ဟံးထီၣ်ဝဲဒၣ် တူၢ်တီၢ်ပသ့လၢၢ်တဖျၢၣ် ဖဲန့ၣ်မး အတၢ်လုၢ်ဒိၣ်ပှ့ၤဒိၣ်န့ၣ် လဲၤအိၣ်ဝဲဒၣ်လံတခီပၤ. ဖဲန့ၣ်ဘျီန့ၣ် အပၢ်သံလံ. အဝဲက့ၤပှ့ၤက့ၤဟံၣ် က့ၤပှ့ၤက့ၤကါ က့ၤပှ့ၤတၢ်ခဲလၢာ်န့ၣ် တကးဒံးဘၣ် ကဲဒိၣ်ဒ်အပၢ်ဆိကမိၣ်အသိး ဘၣ်ဆၣ်လၢၢ်တဖျၢၣ်ဒ်အပၢ်ဆိကမိၣ်အသိး တအိၣ်လံတခီပၤ, အိၣ်ဝဲဒၣ်လၢလံတကပၤ. အဃိန့ၣ်လၢၢ် နနၢ်တပၢၢ်, ပှၤပှ့ၤအဆှံအိၣ်အမျးအိၣ် ဘၣ်ဆၣ်မုၢ်ဂၤပှၤတဂၤဒ်ဘၣ်မနုၤလဲၣ်, အဝဲဒၣ်က့ၤဘူးဝဲဒၣ် မတၤမးတဆိကမိၣ်နီတဂၤ ဘၣ်ဆၣ်လၢပှၤအကျါန့ၣ် အဝဲဒၣ်ကဲထီၣ်ဝဲဒၣ် ပှၤထူးပှၤတီၤတဂၤသ့ဝဲဒၣ်လီၤ. အဃိန့ၣ် လၢၢ်ဂ့ၤမးနနၢ်တပၢၢ်ခဲလၢာ်, ပှၤလၢအသ့ၣ်ညါထံအံၤတၢ်မၤန့ၣ် အဝဲသ့ၣ်ဒွးဝဲဒၣ်အိၣ်အမျးဒီးအဆှံ အမျးဒီးအဆှံမ့ၢ်အိၣ်ဒုး ကစၢ်ယွၤအဂ့ၢ်ဒုးတဲလၢတဂ့ၤ, နကလဲၤထိၣ်ဒွးအီၤဒ်လဲၣ်. အဝဲမၤတၢ်တနီၤဒုးဖျါ တနီၤတဖျါဒံးဘၣ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါ တနံၤအံၤဘၣ်ဃးဒီးကစၢ်ယွၤမၤတၢ်န့ၣ် နတစံးဘျုးအီၤဘၣ်. မ့မ့ၢ်တခီ နကအိၣ်ဒၣ်နတၢ်ကဲဆၢဖး 21 န့ၣ်ဒ်လဲၣ်. အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး တမၤလၤကပီၤဘၣ်အီၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်. မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးအသူၣ်ဟးဂူာ်အသးဟးဂီၤန့ၣ် ခံးလီၤဝဲလီၤ. တုၤနသးဟးဂီၤဘျီကစၢ်ယွၤဒီးမၤခံး, နမၤလၤကပီၤဒီးကဲဘၣ်အဃိတနံၤအံၤပဝဲသ့ၣ်တဖၣ် မၤက့ၤပတံၤသရၣ်ဒိၣ်ရှ့သးတၢ်ကတိၤတဘီ, တဲဒၣ်တၢ်မၤသ့ဥစၢ်ဒၣ်လဲာ်ပာ်ကး, အဝဲတဲဒၣ်သ့, တၢ်မၤဘါယွၤတဘါယွၤနီတဂၤ, တလါညါတုၤလိာ်န့ၣ် စံးယၤဒ်ပာ်မၤအါသ့, ဘျီယတဲတမ့ၢ်ဘၣ်သရၣ်ဧၢ, ဟဲစးအီၤလၢပူၤန့ၣ် ပဘါကီကီဘၣ်ဒဲးသ့လီၤ. စီၤန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢပဝဲတၢ်အိၣ်ဖှိၣ်သရၣ်ဘၣ်ပာ်သူၣ်ပာ်သးဘၣ်, ပှၤဘါယွၤလၢတၢ်အိၣ်ဖှိၣ်ဖိဟံၣ်ထီဘိလီၤ, ဘၣ်ဆၣ်ပဟံၣ်န့ၣ် နၢ်စိတဘါယွၤအဃိယတဲ ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, ဝံၤဒီးဟံၣ်လၢအဘါယွၤန့ၣ် ဟံၣ်ဖျၢၣ်န့ၣ် ကဆှီမးကဆှီလီၤ. နလဲၤစးကွၢ်ဒ်သိးညါဟူမုၢ်မိၢ်ၡ့, ဒ်သိးတံသးဒ်အံၤ အဝဲသ့ၣ်ဘါယွၤဒၣ်တနွံအတဘျီ ခံနွံအတဘျီလၢနကွၢ်ဟံၣ်ခါရှဲ, ပှၤလၢတဘါယွၤဟံၣ်န့ၣ် လဲၤတၢ်ဆိကမိၣ်ဆိ, အီခံလီၤစဲးထၢၣ်လီၤစဲး အဃိသတး အခ့ဝဲဘါယွၤတဘါယွၤ နကွၢ်နသ့ၣ်ညါလၢနလဲၤနကွၢ်ဟံၣ်မ့ၢ်ဆှီဝဲဟံၣ်ဘျီတဘါက့ၤစီၤယွၤ, တမ့ၢ်လၢယတဲဒ်န့ၣ်ပိာ်မၤဘၣ်. စီၤတနံၤအံၤပဝဲသ့ၣ်တဖၣ်န့ၣ် တၢ်သ့ၣ်ညါစံးဘျုးက့ၤကစၢ်ယွၤန့ၣ် ကဘၣ်အိၣ်, မ့ၢ်နလဲၤထံအကီၢ်ပူၤဆိ, လဲၤတုၤနတၢ်လဲၤဘါယွၤ, ပှၤကျါအိၣ်လီၤလၢအခါ အဃိသတးန့ၣ် တၢ်လၢထံအကီၢ်န့ၣ် အဒံကဟံၣ်တဖျၢၣ်န့ၣ် မ့ၢ်သူက bedroom ဝဲ bedroom လဲၣ်, မ့ၢ်အိၣ်သၢ bedroom ကအိၣ်သၢခိၣ်, မ့ၢ်အိၣ် four bedroom ကအိၣ်လွံၢ်ခိၣ်. အဃိန့ၣ် နမ့ၢ်တၢ်လဲၤဘါယွၤ ဖိခွါသရၣ်သးကဟဲဘါယွၤ, ဖိမုၣ်သရၣ်ကဟဲဘါယွၤ အိၣ်ဒၣ်လၢအဒၢးပူၤလီၤ. အဝဲသ့ၣ်အိၣ်မုာ်ဒၣ်လၢအဒၢးပူၤလီၤ. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် ပဘၣ်ဃးဒီးကစၢ်ယွၤ, ကစၢ်ယွၤဆိၣ်ဂ့ၤပသ့ပှၤလီၤ. ဘၣ်ဆၣ်ဒ်သိးလံာ်စီဆှံတဆၢအံၤတဲလီၤ, အသ့ၣ်ညါကစၢ်ယွၤ ဘၣ်ဆၣ်တမၤလၤကပီၤဝဲဘၣ်. အဝဲသ့ၣ်တဖၣ်ဖဲဘၣ်ကွၢ်ဆၢၣ်တၢ်ကီတၢ်ခဲအသူၣ်ခံသးခံဘျီ ကစၢ်ယွၤဒၣ်လဲာ်မၤမလဲၣ်. အဝဲသ့ၣ်တဖၣ်ခံးလီၤဝဲဒၣ်လၢအဝဲသ့ၣ်အဂီၢ် 22 တဲဝဲဒၣ်ဒ်လဲၣ် စံးလီၤအသး လၢပှၤကူၣ်တၢ်သ့, ဒီးကဲထီၣ်ဝဲလၢပှၤဟးဂီၤဖိလီၤ. ဒီးယွၤလၢအတအုၣ်သံဘၣ်တဂၤအလၤကပီၤန့ၣ်, ပာ်လဲလိာ်ဝဲလၢတၢ်ဂီၤလီၤဂာ်လၢပှၤကညီအုၣ်သံ, ဒီးထိၣ်ဧိၤလံၣ်ဧိၤ, ဒီးတၢ်အိၣ်ဒီးအခီၣ်လွံၢ်ခီ, ဒီးတၢ်စွါတၢ်စွဲဖးလီၤ. ကစၢ်ယွၤအလီၢ်တၢ်သ့ၣ်တဖၣ်အံၤဟဲနုာ်လီၤက့ၤ အဃိတနံၤအံၤတဘၣ်ဟ့ၣ်ကစၢ်ယွၤလၢတၢ်အဂၤကဟဲနုာ်လီၤတဂ့ၤ. တဘျီဘျီပဝဲသ့ၣ်တဖၣ်ပဘါယွၤလၢ phone တဖျၢၣ်အဃိဖးလီၤလၢတၢ်ချၢ, တဘျီဘျီပဝဲသ့ၣ်တဖၣ်ပဘါယွၤလၢတၢ်ဂ့ၢ်အါမံၤအဃိပသးတတုၤလီၤဘၣ်န့ၣ် တနံၤအံၤ ဒ်သိးသိးလီၤကစၢ်ယွၤအလီၢ်န့ၣ် နလဲၤတဲာ်ဒီးတၢ်ခီၣ်လွံၢ်ခီ ဒီးတၢ်လၢအအုၣ်သံကျၢ်သံသ့, ကစၢ်ယွၤန့ၣ်အိၣ်ဒီးအတၢ်, မ့ၢ်ကစၢ်ယွၤလၢပဝဲသ့ၣ်တဖၣ်ပဘၣ်ဟ့ၣ်တၢ်လၤကပီၤ မူခိၣ်ကလူးဒီး စ့ရၤဖးသ့ၣ်တဖၣ်ဒၣ်ဟ့ၣ်အီၤတၢ်လၤကပီၤ, နကလဲၤတဲလၢကစၢ်ယွၤတဂၤအံၤ တအိၣ်ဒီးတကြၢးဒီးတၢ်လၤကပီၤဘၣ်ဒ်န့ၣ်, တနံၤညါအံၤ စီၤပီလူးသိၣ်လိဝဲဒၣ်လီၤတံၢ်လီၤဆဲး ကစၢ်ယွၤအလီၢ်န့ၣ်တဘၣ်လဲၤဟ့ၣ်တၢ်ခီၣ်လွံၢ်ခီ, အခီၣ်ခံခီ တၢ်အုၣ်သံကျၢ်သံသ့ၣ်တဖၣ်အဂီၢ်တဂ့ၤ, နကမ့ၢ်ပှၤလၢအသ့ၣ်ညါစံးဘျုးက့ၤ ကစၢ်ယွၤအဃိန့ၣ် ပထံၣ်ဘၣ်ဝဲဒၣ်ဖဲလံာ်စီဆှံပူၤဖံးစ့ၢ်ကီး စီၤကၤအံၣ် ဒီးစီၤအ့ဘ့လးအဝဲသ့ၣ်သ့ၣ်ညါဝဲ, ဘၣ်ဆၣ်တၢ်လၢတၢ်စံးဘျုးယွၤ, တၢ်မၤဘူၣ်ကစၢ်ယွၤန့ၣ် တဘၣ်မ့ၢ်ဒ်နတၢ်ဆၢတဲာ်အသိးဘၣ်, ကဘၣ်မ့ၢ်ဒ်တၢ်ဘၣ်ကစၢ်ယွၤအသးအဃိ တနံၤအံၤတဒုၣ်တၢ်အီၣ်စ့ၢ်ကီးမ့ၢ်ဒ်လီၤ. ပဝဲသ့ၣ်တဖၣ်တုၤဖဲဒုၣ်တၢ်အီၣ်ဘျီန့ၣ် ကစၢ်ယွၤန့ၣ်အဲၣ်ဒိးထံၣ်ဝဲဒၣ်လၢတၢ်မနုၤလဲၣ်, ပအိၣ်ဝဲဒၣ်နံၤကမှံ ပှံခိၣ်လွံၢ်ထံပှံတဘိၣ်ယွၤကွၢ်ခီ, စီၤဘၣ်မနုၤလဲၣ် ဖဲဘျီန့ၣ် အိၣ်ဒီးတၢ်သူၣ်ဖှံသးညီ, နဒုၣ်တၢ်အီၣ်နာ်က့ ပှၤမ့ၢ်လိၣ်တၢ်အီၣ်ဖီ, နမ့ၢ်လိၣ်တၢ်အီၣ် ပှၤမ့ၢ်လိၣ်တၢ်အီၣ်ဖုလ့ၣ်မၤဘူၣ်, အအံၤမ့ၢ်တၢ်လၢကစၢ်ဆၢထံၣ် ဘၣ်ဆၣ်ဝဲမ့ၢ်ဒုၣ်တၢ်အီၣ် ပဟဲပာ်ပမဲာ်ဒ်လဲၣ်. အဃိန့ၣ် တဲဝဲဒၣ် တၢ်အိၣ်ဖှိၣ်သးပှၢ်တဂၤန့ၣ် အဝဲဒၣ်အိၣ်ဒၣ်သ့တစဲးတစဲး, အမါန့ၣ် စိာ်ဒီးလံာ်စီဆှံ ပဟဲဒုၣ်တၢ်အီၣ်, အဝဲဒုးအိၣ်ဒၣ်လၢဟံၣ်တတဲနီ ဘၣ်ဆၣ်အမါန့ၣ်ဒုၣ်တၢ်အီၣ်မ့ၢ်က့ၤန့ၣ် ကထူၣ်ပာ်သ့န့ၣ်, တဲနသ့ၣ်ညါလဲၤဒုၣ်တၢ်အီၣ် ဒီးဘၣ်ဃုသုဘၣ်အိၣ်ဒ်လဲၣ် ဖဲန့ၣ်အဝၤတဲလဲၣ်, ဒီးမ်နတလဲၤဒုၣ်တၢ်အီၣ်ခါတဂၤ ပဟံၣ်ဖိမုာ်တၢ်အီၤ, နဟဲက့ၤဘျီန့ၣ် နကလၢ်ဘဲဘီပသ့တၢ်ခါန့ၣ် ပဝဲသ့ၣ်တဖၣ်ပအိၣ်တတုၤလီၤအိၣ်တသ့လၢၤနီတဂၤ, အဃိန့ၣ် ပဘၣ်ပာ်သူၣ်ပာ်သးတုၤ ပဝဲသ့ၣ်တဖၣ်ပလဲၤဒုၣ်တၢ်အီၣ် ဖဲအိၣ်လၢကစၢ်အမဲာ်ညါန့ၣ်, တနံၤအံၤကစၢ်ခရံာ်တၢ်လဲၤဒုၣ်တၢ်အီၣ် ဟဲက့ၤထီၣ်တဘျီဃီ မတၤဟဲသဂၢၢ်လၢအဆိကတၢၢ်လဲၣ်. ဒီးအဃိန့ၣ် ပာ်သူၣ်ပာ်သး ကစၢ်ယွၤဆၢထံၣ်နၤ လၢနအိၣ်လၢအမဲာ်ညါအဂ့ၢ်န့ၣ် လၢတမ့ၢ်တၢ်ဖျါလၢခိဘၣ်. အဃိစီၤကၤယီၤန့ၣ် ဖျါလၢခိဒ်န့ၣ် နကွၢ်တသံသးဘၣ်ဆၣ်ဖဲန့ၣ် လံာ်စီဆှံတဲဒၣ်လဲၣ်, ကစၢ်ယွၤတူၢ်လိာ်ဒၣ် အပုၢ်ဒ့ခွါအတၢ်လုၢ်လီၤ. တၢ်လၢကစၢ်ယွၤန့ၣ် သးလီဝဲဒၣ်တမ့ၢ်တဘျီ, မ့မ့ၢ်အပုၢ်ဒ့ခွါန့ၣ် တၢ်အံၤခါအံၤကစၢ်ယွၤအဂီၢ်လီၤ. အဝဲပာ်လီၤဆီဝဲဒၣ်, ဒီးတုၤလၢနံၣ်ကတၢၢ်န့ၣ် အဝဲလဲၤလုၢ်ထီၣ်ဒၣ် တၢ်လၢအပာ်လီၤဆီဝဲဒၣ်လၢကစၢ်ယွၤအဂီၢ်လီၤ. ဘၣ်စီၤကၤယီၤန့ၣ်ဖျါဝဲဒၣ်လၢ အဝဲဒၣ်တပာ်လီၤဆီဝဲဒၣ် အတၢ်လုၢ်ဘၣ်. အဃိန့ၣ် ပမ့ၢ်တဲလၢအဖုၣ်န့ၣ် အတၢ်သးဒိၣ် တၢ်လၢတၢ်သးဒိၣ်န့ၣ် ပသ့ၣ်ညါလၢတၢ်မနုၤလဲၣ်န့ၣ် အဆၢဖိ 6 ဖဲန့ၣ်တဲလဲၣ်, ဘၣ်မနုၤအဃိ နမဲာ်လီၤသပှၢ်လဲၣ်. တၢ်သးဒိၣ်အမဲာ်န့ၣ်တၢ်မနုၤလဲၣ်, မဲာ်လီၤသပှၢ်. တၢ်လၢမဲာ်လီၤသပှၢ်န့ၣ်ဒ်လဲၣ်ဟ့ၣ် လီၤပှၢ်, မဲာ်လီၤသပှၢ်န့ၣ်တၢ်မနုၤလဲၣ်, အခီပညီန့ၣ် အဝဲဒၣ် ကွၢ်ဝဲဒၣ် ခီပညီပတဲလဲၣ်, အခီပညီန့ၣ် မဲာ်လီၤသပှၢ်, ပသးတဲဂ့ၤတဲတဘၣ်လဲၣ်, နာ်က့ပမဲာ်လီၤသပှၢ်ဘူးမး, ပမဲာ်လီၤသပှၢ်ဘူး အဃိန့ၣ်တုၤဖဲလီၤတဲမနုၤလဲၣ်, ကစၢ်တဲနမၤမ့ၢ်ဂ့ၤဒီး ယတသ့ၣ်ညါဖဲကိၣ်ဧါ. အဃိန့ၣ် နမၤမ့ၢ်တဂ့ၤဒ် တၢ်ဒဲးဘးအကိၣ်လီၤလၢနတြဲၤအဃၢၤလီၤ. အဃိန့ၣ်တနံၤအံၤန့ၣ် ပထံၣ်ဘၣ်ဝဲဒၣ် တၢ်ဒဲးဘး တၢ်လၢပဝဲဒၣ်ပမၤဘူၣ်တၢ်လံန့ၣ် တနံၤအံၤတၢ်လၢပကဘၣ်မၤဂ့ၤက့ၤအီၤန့ၣ် အိၣ်ဒၣ်ဘူးဘူးဖိဒီးပှၤ. အဃိန့ၣ်တနံၤအံၤတြဲၤအဃၢၤလီၤ, အိၣ်လၢတြဲၤအဃၢၤလီၤ. ခီန့ၣ်အဝဲဒၣ် ဘၣ်သ့ၣ်သ့ၣ် ကမၤလီၤသပှၢ်ပမဲာ်သ့လီၤ. အဃိန့ၣ်တနံၤအံၤ ပကထံၣ်ဘၣ်ဝဲဒၣ် တဲဝဲဒၣ်ဖဲန့ၣ်တၢ်မနုၤလဲၣ်, တၢ်ဒဲးဘးကိၣ်လီၤလၢတြဲၤအဃၢၤလီၤ. အဝဲဒၣ်ကသန့ၤသးလၢနၤ, ဒီးနကပၢအီၤလီၤ. အဃိန့ၣ်တနံၤအံၤ အဝဲဒၣ်မ့ၢ်ဆီတလဲသ့မးန့ၣ် ဘူးဘူးဖိလီၤန့ၣ် စီၤအၤဘ့လးဧၢ, မ့ၢ်လၢယတၢ်တလိၣ်ဘၣ်အဃိဒီး ယကဟံးက့ၤနသိ, ဒီးယကဆီတလဲ ဒီးလုၢ်ထီၣ်က့ၤကစၢ်ယွၤပတၢ်မၤ. ဖဲန့ၣ်အဆၢကတီၢ်န့ၣ် တၢ်သွံၣ်မံတလူလီၤအသးန့ၣ် တၢ်ပျၢ်တၢ်ဒဲးဘးမးတသ့န့ၣ်, အဃိန့ၣ် အဝဲဒၣ်ဒ်တၢ်မနုၤလဲၣ်, တၢ်သးဒိၣ်ဃာ်တၢ်လံန့ၣ်, စီၤဝဲထံၣ်ဝဲဒၣ်လၢတၢ်မနုၤလဲၣ်, ယလုၢ်ထီၣ်တၢ်ကိးဘျီဒဲးကစၢ်ယွၤတူၢ်လိာ်ကွံာ်, ဘၣ်ဆၣ်အခဲအံၤခီဖျိလၢယပုၢ်တဂၤ လုၢ်ထီၣ်ဝဲဒၣ် တၢ်ဂ့ၤန့ၢ်ယၤအဃိန့ၣ်, အဝဲဒၣ်ထံၣ်ဝဲဒၣ် ယပုၢ်မ့ၢ်တအိၣ်လၢၤဒ်ဘၣ်မနုၤလဲၣ်, ကစၢ်ယွၤကတူၢ်လိာ်ယတၢ်လုၢ်လီၤ. တၢ်သးဒိၣ်, တၢ်သးတီၢ်ဟဲနုာ်ဘျီန့ၣ် ပကထံၣ်ဘၣ်ဒၣ်လၢ အဝဲဒၣ် လဲၤဒီးမၤသံကွံာ်အပုၢ်ဒ့ခွါစ့ၢ်ကီးန့ၣ်လီၤ. အဃိန့ၣ် တနံၤအံၤလၢတၢ်ဘူၣ်တၢ်ဘါအဃၢၤစ့ၢ်ကီး, တၢ်သူၣ်ဒိၣ်သးဖျိးသ့ၣ်တဖၣ်အံၤအိၣ်ဝဲဒၣ်သ့, န့ၣ်ဘၣ်ပာ်သူၣ်ပာ်သး, ဒီးမၤသံကွံာ်အဒီပုၢ်ဝဲၢ်န့ၣ်လီၤ. အဃိန့ၣ် ကွၢ်ဖဲ 1 ယိၤဟၣ်အဆၢဒိၣ် 3 အဆၢဖိ 11 တုၤလၢ 23 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လိၤလိၤလီၤ. 1 ယိၤဟၣ်အဆၢဖးဒိၣ် 3 အဆၢဖိ 11 တုၤလၢ 21 န့ၣ် ပမ့ၢ်ထံၣ်ပဖးသကိး ဒီးလံာ်စီဆှံတဆၢတဲဒၣ်လိၤလိၤလၢမုၢ်ဂၢၤတၢ်လၢပမၤလိသ့ၣ်တဖၣ်လီၤ. စးလၢ 11, 1 ယိၤဟၣ်အဆၢဖးဒိၣ် 3 အဆၢဖိ 11 န့ၣ်တဲလဲၣ်, ဂ့ၤဒ်အံၤ, တၢ်စံၣ်တဲၤတဲလီၤလၢပနၢ်ဟူလၢအခီၣ်ထံးလံၤလံၤန့ၣ် မ့ၢ်အအံၤ, ဒ်သိးပကအဲၣ်လိာ်ကွံလိာ်ပသးလီၤ. တမ့ၢ်ဘၣ်ဒ်စီၤကၤယံၣ်လၢအဘၣ်ဃးဒီးပှၤအၢတဂၤ, ဒီးမၤသံအဒီပုၢ်ဝဲၢ်အသိးန့ၣ်ဘၣ်. ဒီးမၤသံအီၤမ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, အတၢ်မၤဒၣ်ဝဲမ့ၢ်အအၢအသီ, ဒီးအဒီပုၢ်ဝဲၢ်အတၢ်မၤန့ၣ်မ့ၢ်အတီအလိၤလီၤ. ယဒီပုၢ်ဝဲၢ်သ့ၣ်ဧၢ, ဟီၣ်ခိၣ်မ့ၢ်သးဟ့သုဒီး ကမၢကမၣ်တဂ့ၤ. ပဝဲဒၣ်အံၤ ပသ့ၣ်ညါလၢပခီဂာ်လၢတၢ်သံပၢၢ်လၢတၢ်မူလံ. အဂ့ၢ်ဒ်အံၤ, ပအဲၣ်ပဒီပုၢ်ဝဲၢ်လီၤ. ပှၤလၢအတအဲၣ်ဘၣ်အဒီပုၢ်ဝဲၢ်န့ၣ် အိၣ်ဝဲဆိးဝဲလၢတၢ်သံအပူၤလီၤ. ဟ့ၣ်ကနၤလဲၣ်. နမ့ၢ်တအဲၣ်နဒီပုၢ်ဝဲၢ်န့ၣ် နအိၣ်လၢတၢ်သံအပူၤလံ. အဃိန့ၣ် တုၤတၢ်သးဒိၣ်တခါဟဲနုာ်န့ၣ် မးနတမူလၢၤန့ၣ် နသံလံန့ၣ်. လီၤကဆဲးဖးတကတၢၢ်ဒံးဘၣ် တဲဝဲဒၣ်ဒ်လဲၣ်. မ့ၢ်ပှၤမၤသံပှၤကညီလီၤ. အ့ ကနၤလဲၣ်. ဒီးဆဲးပာ်ဒီး ဒ်သုသ့ၣ်ညါလၢပှၤမၤသံပှၤကညီန့ၣ် တၢ်မူအထူအယိာ်တအိၣ်ဘၣ်လၢအပူၤနီတဂၤဘၣ်လီၤ. ကဲ မ့ၢ်တဲသုးဖိလၢတန့ၢ်တၢ်အုၣ်က့ၤခီၣ်က့ၤနီတဂၤဘၣ်လဲၣ်. တနံၤညါအံၤ အဝဲသ့ၣ်ဂီၤတၢ်အုၣ်က့ၤခီၣ်က့ၤတအိၣ်န့ၣ် ပဘၣ်ဒိသူၣ်ဒိသးကွၢ်နီၤ. အခဲအံၤန့ၣ် ယဆိကမိၣ် ပဝဲသ့ၣ်တဖၣ် သရၣ်ဒိၣ်စဲရွှ့ၣ် တဲဒၣ်ပှၤတၢ်တချၢဒ်ဆိ အ့ သရၣ်ဒိၣ်တၢ်ဒ် အဝဲဒၣ်တၢ်ဖီၣ်လၢတၢ်တတီတလီ ဘၣ်ဆၣ်သးလဲၤတုၤလၢဃိာ်ပူၤန့ၣ် တၢ်မၤကဲထီၣ်လၢခရံာ်တၢ်အိၣ်ဖှိၣ်တဖုအီၤ. အဃိပနၢ်တပၢၢ် အဃိန့ၣ်နီၤ မ့ၢ်ဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ် မ့ၢ်ပဘၣ်ဘါထုကဖၣ်က့ၤ လၢပဒီပုၢ်ဝဲၢ်သ့ၣ်တဖၣ် လၢအမၤသံပှၤကညီလၢတၢ်အုၣ်က့ၤခီၣ်က့ၤတအိၣ်လၢအဂီၢ်အံၤန့ၣ် ပဘၣ်ဒိသူၣ်ဒိသးဒီး ပဘၣ်ဘါထုကဖၣ်က့ၤကွၢ် ဘၣ်မနုၤလဲၣ် သးသမူသ့ၣ်တဖၣ်အံၤစ့ၢ်ကီး မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. ကဲ ဆဲးပာ်ကွၢ်တဲဒၣ်ဒ်လဲၣ်. အဝဲဒၣ်ပာ်လီၤကွံာ်အသးသမူလၢပဂီၢ်သတးဒီး ပသ့ၣ်ညါလံလၢတၢ်အဲၣ်တၢ်ကွံန့ၣ်လီၤ. ဒီးပဝဲဒၣ်အံၤ ဂ့ၤပပာ်လီၤကွံာ်ပသးသမူလၢပဒီပုၢ်ဝဲၢ်အဂီၢ်စ့ၢ်ကီးလီၤ. ပှၤလၢအီကွံာ်အီပှဲၤ ဒီးထံၣ်အဒီပုၢ်ဝဲၢ်န့ၣ် တၢ်အလီၢ်အိၣ်, ဒီးတသးကညီၤဘၣ်အီၤဘၣ်န့ၣ် ယွၤအတၢ်အဲၣ်အိၣ်ဝဲဆိးဝဲလၢအပူၤဒ်လဲၣ်. 21 ထံၣ်ညါ, ယဖိဆံးသ့ၣ်ဧၢ, တၢ်ကတိၤ ဒီးပျ့ၤဧိၤန့ၣ်တဂ့ၤ. မ့မ့ၢ်လၢတၢ်မၤ, ဒီးလၢတၢ်မ့ၢ်တၢ်တီတက့ၢ်. ဒီးလၢတၢ်အံၤအဃိ ပသ့ၣ်ညါလၢပဘၣ်ဃးဒီးတၢ်မ့ၢ်တၢ်တီ, ဒီးပကပာ်မံပာ်ကျၢၤပသးလၢအမဲာ်ညါလီၤ. အဂ့ၢ်ဒ်အံၤ, ပသးမ့ၢ်ပာ်တၢ်ကမၣ်လၢပလိၤဒီး, ယွၤဒိၣ်န့ၢ်ပသး, ဒီးသ့ၣ်ညါတၢ်ခဲလၢာ်လီၤ. နတၢ်ဒိၣ်န့ၢ်ပသးလဲၣ်. ယွၤဒိၣ်န့ၢ်ပသးလီၤ. စရီတနံၤညါအံၤ နမ့ၢ်သးဒိၣ်တၢ်န့ၣ် မ့ၢ်ဒၣ်နဒိၣ်န့ၢ်က့ၤကစၢ်ယွၤအဃိ နတဒိးပၢဒိးဆှၢပသးလၢအီၤဘၣ်. အဃိန့ၣ် ယဲအံၤမၤန့ၢ်တၢ်မၤလိဖးတဂၤ ယွၤဒိၣ်န့ၢ်ပသးန့ၣ်လီၤ. အဃိတုၤပသးဒိၣ်ဘျီဘျီဘျီ ကစၢ်ယွၤပၢက့ၤပှၤတန့ၢ်ဘၣ်. ဘၣ်ဆၣ်သ့ၣ်ညါ ပှၤလၢကစၢ်ယွၤတ့လီၤအီၤဒ်ဒိၣ်န့ၢ်ပဝဲသ့ၣ်တဖၣ်ခဲလၢာ်လီၤ. ကဲ 21 န့ၣ် ပှၤလၢတၢ်အဲၣ်အီၤသ့ၣ်ဧၢ, ပသးမ့ၢ်တပာ်ဘၣ်တၢ်ကမၣ်လၢပလိၤဘၣ်ဒီး, ပကအိၣ်ဒီးပသးခူတလ့ၢ် လၢယွၤအမဲာ်ညါလီၤ. နပာ်ဒံးပှၤကမၤပှၤကရၢ နပာ်ဒံးပှၤကမၤလီၤနသးစ့ၢ်ကီး တနံၤညါအံၤ မ့ၢ်တၢ်တခါလၢတဟ့ၣ်နၤတၢ်သးခုတလၢာ်ဘၣ်. အဃိန့ၣ် အအံၤမ့ၢ်ဒၣ်လံာ်စီဆှံ တဲဝဲဒၣ်တၢ်ဂ့ၢ်ဃုမံၤ လၢပဘၣ်ကွံာ်တ့ၢ်လီၤ. ဘၣ်ဆၣ်ပမၤလီၤခံမံၤလီၤဒၣ်လဲာ်န့ၣ် တနံၤညါအံၤပထံၣ်လီၤပသး မနုၤပူၤလံ လၢတၢ်မနုၤလဲၣ် ပဝဲသ့ၣ်တဖၣ် လၢတၢ်သးဟ့အဃိ ဟဲစိာ်ဒီးတၢ်သံအသိးန့ၣ် လၢတၢ်သးဒိၣ်အဃိစ့ၢ်ကီး ဟဲဒုးအိၣ်ဒီးတၢ်သံသ့ဝဲဒၣ်ဒီး တုၤဒၣ်လဲာ်လၢ တုၤပသးဒိၣ်တၢ်န့ၣ် ပမၤသံတၢ်လံ ဒီးတုၤပသးဒိၣ်တၢ်လံန့ၣ် တနံၤညါအံၤပတကြၢးဘၣ်ဒီး တၢ်က့ၤခီၣ်က့ၤဘၣ်. ကဲမူကလံာ်စီဆှံဖိလၢပဖးန့ၣ် အ့းဖ့းစူး မ့ၢ်ဘၣ် အဆၢဒိၣ် 4 ဆၢဖိ 32 န့ၣ် သုတဖးကွၢ် တၢ်အဂၤဒ်ပတကျဲးစၢးအိၣ်မူလၢၤဘၣ်. တၢ်လၢကဘၣ်အိၣ်လၢပပူၤန့ၣ် တၢ်လၢကဘၣ်အိၣ်ပပူၤအိၣ်တခါက့ၤ အ့းဖ့းစူး အဆၢဖးဒိၣ် 4 32 တဲလဲၣ် အံၤ ဖဲန့ၣ်မၤလိန့ၣ်တခါ ယွၤအိၣ်လၢ ခရံာ်အိၣ်လၢယွၤအပူၤမ့ၢ် ယွၤအိၣ်လၢခရံာ်အပူၤလီၤ. အနီၢ်နီၢ်န့ၣ်ကဘၣ်မနုၤလဲၣ်, ကွၢ်မ့ၢ်ဒ်လဲၣ်. ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. စီၤကစၢ်ခရံာ် အဝဲဒၣ်မၤတၢ်ဘၣ်ကစၢ်ယွၤအသးသ့န့ၣ် လၢအဝဲအပူၤမတၤအိၣ်လဲၣ်. ယွၤအိၣ်. စီၤတနံၤအံၤပဝဲလၢမ့ၢ်ခရံာ်ဖိသ့ၣ်တဖၣ် ဒ်သိးတၢ်လၢကဘၣ်အိၣ်လၢပပူၤ တၢ်ဝံသးစူၤ တၢ်သူၣ်ကညီၤသးကညီၤ တၢ်ပျၢ်လိာ်တၢ်ကမၣ်ကသ့အဂီၢ် တနံၤအံၤတၢ်မနုၤဘၣ်အိၣ်လဲၣ်. ယွၤ. အဃိတနံၤအံၤပတပၢနုာ်လၢတၢ်ဝံသးစူၤ, ပတပၢနုာ်လၢတၢ်သူၣ်ကညီၤသးကညီၤတၢ်လၢ ပတပၢနုာ်စ့ၢ်ကီးတၢ်ပျၢ်လိာ်ပသးတၢ်ကမၣ်, တၢ်နမၤလိတဘီတဘီ, နမၤတထီၣ်ဘၣ်နီတဘီ. တနံၤညါအံၤတၢ်လၢအဒုးလၢထီၣ်ပှဲၤထီၣ်န့ၣ်တၢ်မနုၤလဲၣ်, ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. အဃိသရၣ် Billy Graham အဝဲဒၣ်တဘျီန့ၣ် အဖိခွါန့ၣ် ဟဲက့ၤအမဲာ်ဟံးနးကးဒီး အဝဲဒ်ထီဘိမ့ၢ်ပှၤလၢဒိးပၢဒိးဆှၢသးလၢကစၢ်အကလုၢ်ကထါအဃိန့ၣ် အဝဲဒၣ် အဖိန့ၣ် မဲာ်ဟံးနးကးမၤသီၣ် motorcycle ဖးဒိၣ် ဟဲက့ၤလၢအပၢ်ဒီးအိၣ်သကိးသ့ၣ်, အပၢ်ဒီးတံၤသကိးသ့ၣ်တဖၣ်အိၣ်ဖှိၣ်ဝဲအဆၢကတီၢ်န့ၣ် အဝဲဒၣ်ဆိကမိၣ် ယပၢ်ဒ်မ့ၢ်ဟဲဒ် မ့ၢ်ဟဲဃါယၤဒ်ယဃါ လၢအတံၤသကိးသ့ၣ်တဖၣ်အမဲာ်ညါ ယကမၤမဲာ်ဆှးလီၤ. တၢ်လၢမုၣ်ကီၤလံၢ်န့ၣ် အဲၣ်ဒိးမၤမဲာ်ဆှးပှၤ, အဲၣ်ဒိးမၤလီၤဃံၤပှၤ. ဖဲန့ၣ် သရၣ် Billy Graham နာ်က့ ပှၤကညီအံၤ သးဒိၣ်တၢ်လီၤ. ဘၣ်ဆၣ်အဝဲဒၣ်တချုးလဲၤလၢအဖိခွါအအိၣ်န့ၣ်တဲ, ကစၢ်ယွၤဧၢ, မ်ယဖိခွါထံၣ်နတၢ်အဲၣ်လၢယပူၤတက့ၢ်. အဝဲဒၣ်ဘါထုကဖၣ်တၢ်ဒ်လီၤ. အဃိတနံၤညါအံၤယဆိကမိၣ်, မ်ယဒူၣ်ဖိထၢဖိထံၣ်နတၢ်အဲၣ်, မ်ယပှၤကလုာ်ထံၣ်နတၢ်အဲၣ်လၢယပူၤ, မ်ပှၤလၢအဘၣ်ထွဲဒီးယၤထံၣ်နတၢ်အဲၣ် ထံၣ်ယွၤအတၢ်အဲၣ်လၢယပူၤ, တုၤယွၤပၢတၢ်လၢပပူၤန့ၣ် တၢ်အတၢ်မ့ၢ်တၢ်ခဲလၢာ်န့ၣ် ဟဲလၢထီၣ်ပှဲၤထီၣ်လၢပကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤပကစၢ်ခရံာ် အဝဲဒၣ်လံာ်စီဆှံလၢအသိၣ်လိပဝဲသ့ၣ်တဖၣ်ဒ်န့ၣ် ပမ့ၢ်ကွၢ်ဝဲဒၣ် အဝဲတၢ်သိၣ်တၢ်သီသ့ၣ်တဖၣ်အိၣ်ဝဲဒၣ်တဘျုးမံၤ, ဒီးမးသဲအဆၢဒိၣ် 5 အဆၢဖိ 43 တုၤလၢ 48 ဖဲန့ၣ် ပကစၢ်ခရံာ် အဝဲဒၣ်တဲဝဲဒၣ်တၢ်မနုၤလဲၣ်န့ၣ် ပမ့ၢ်ကွၢ်မးသဲအဆၢဒိၣ် 5 အဆၢဖိ 43 တုၤလၢ 48 ယကဖးက့ၤလီၤ. တဲဝဲဒၣ်ဒ်လဲၣ်, ဖဲန့ၣ်တဲဝဲဒၣ်, သုနၢ်ဟူလံလၢပှၤစံးတ့ၢ်ဝဲဒၣ်, အဲၣ်ပှၤလၢနဃၢၤ, ဒီးသးဟ့ နဒုၣ်နဒါတက့ၢ်. အအံၤစီၤမိၤၡ့တၢ်သိၣ်တၢ်သီနီၤ. မ့မ့ၢ်ယဲဒၣ်အံၤ စံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ပှၤလၢအမၤတရီတပါသု, မၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. အဃိတနံၤအံၤတၢ်ထုကဖၣ်ဂ့ၢ်အါထီၣ်လံတခါဟီ, ပှၤလၢအမၤအၢမၤသီသု ဘါထုကဖၣ်အဂီၢ်တက့ၢ်. ဒ်သိးသုကကဲထီၣ်လၢသုပၢ်အိၣ်လၢမူခိၣ် အဖိခွါတဖၣ်န့ၣ်ဒီး, အဂ့ၢ်ဒ်အံၤ, အဝဲဒၣ်မၢအမုၢ်ဟဲထီၣ်န့ၢ်ပှၤအဂ့ၤ, ဒီးပှၤအအၢ, ဒီးမၢအတၢ်ဟဲစူၤလၢပှၤအတီ, ဒီးပှၤတတီဘၣ်လီၤ. အဂ့ၢ်ဒ်အံၤ, သုမ့ၢ်အဲၣ်ပှၤလၢအအဲၣ်သုဒီး, သုအိၣ်ဒီးသုဘျုးမနုၤတမံၤလဲၣ်. ပှၤဃ့သွဲဒၣ်လဲာ် မၤဝဲဒ်န့ၣ်အသိးတမ့ၢ်ဘၣ်. သုမ့ၢ်ကတိၤဒိၣ်ထဲသုဒီပုၢ်ဝဲၢ်ဒီး, သုမၤအါတက့ၢ်လၢမနုၤတမံၤလဲၣ်. ပှၤကလုာ်တဖၣ်မၤစ့ၢ်ကီးဝဲဒ်န့ၣ်လီၤ. မၤတမ့ၢ်ဘၣ်, မၤသးဒ်န့ၣ်, မ်သုလၢထီၣ်ပှဲၤထီၣ်, ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. အဃိန့ၣ်, တနံၤအံၤကစၢ်တၢ်မၤလိာ်ဒ်မ့ၢ်တၢ်တခါ လၢပဝဲသ့ၣ်တဖၣ် ပကလူၤပိာ်အီၤဒ်ကီဒိၣ်မးလီၤ. ဘၣ်ဆၣ် တၢ်လၢယဘၣ်သူၣ်ဘၣ်သးဒီးယမၤကတၢၢ်က့ၤတခါ တၢ်ဒိဖိတခါ တဲဝဲဒၣ်ပှၤဒီပုၢ်ဝဲၢ်ခံဂၤသ့အဲၣ်လီၤအသးလီၤ. ဒီးအဝဲသ့ၣ်န့ၣ် အပၢ်န့ၣ်ဟ့ၣ်တ့ၢ်အီၤစံာ်တဂၤတလီၢ်, ဒီးအဝဲသ့ၣ်စံာ်ဖိန့ၣ် အိၣ်ဝဲဒၣ်လၢထံကျိမုၢ်ထီၣ်တဂၤ ထံကျိမုၢ်နုာ်တဂၤ, အဝဲၢ်န့ၣ်ထံကျိမုၢ်ထီၣ်, အပုၢ်အီၤထံကျိမုၢ်နုာ်, တနံၤတနံၤအဝဲသ့ၣ်သ့မၤစၢၤလိာ်သး, ဘၣ်ဆၣ် အဝဲသ့ၣ်တဖၣ်တဘျီန့ၣ် အပုၢ်ဒ့ခွါန့ၣ် တြီဝဲဒၣ် စံာ်ပူၤထံန့ၣ် အထံအီၤအါတလၢဘျီဘၣ်ဘျီ, အတၢ်လ့ၤလဲၤနုာ်ဝဲဒၣ်ဆူ အဝဲၢ်ခွါအစံာ်ပျီပူၤခဲလၢာ်, ဒီးအဝဲၢ်ခွါအဘုသံလၢာ်, စးမ့ၢ်အဝဲၢ်ခွါတကတိၤတၢ်ဒီး အဝဲၢ်ခွါတကိးလၢာ်, ဒီးအဝဲစ့ၢ်ကီး သးဒိၣ်ဝဲဒၣ်အဝဲၢ်ခွါလၢခံဒီးဝဲသ့ၣ်ဒီပုၢ်ဝဲၢ်ခံဂၤတကိးလိာ်သးလၢာ်, ဖဲန့ၣ်အဝဲၢ်ခွါန့ၣ် အဝဲဒၣ်ကိးဝဲဒၣ် လဲၤသမါတဂၤ လၢယစံာ်အဃၢၤဖဲန့ၣ် ဘှီထီၣ်န့ၢ်ယၤ မျော်စင်တခါ, ယပုၢ်မၤတၢ်မနုၤတၢ်မနုၤ ယကထံၣ်အဂီၢ်န့ၣ် ဘှီထီၣ်န့ၢ်ယၤ မျော်စင်ဖးဒိၣ်တခါ, ဒ်သိးယကွၢ်ဆိယပုၢ် အမၤတၢ်မနုၤလဲၣ် သုတဘၣ်ဒိယၤအဂီၢ်န့ၣ် ယကွၢ်ဆိကဖျါန့ၣ်တက့ၢ်. ဖဲန့ၣ်စ့ၢ်ကီး အဝဲဒၣ် လဲၤသမါတဂၤအံၤလဲၤစ့ၢ်ကီးလၢအပုၢ်လီၤ. တဲနလိၣ်ဘၣ်တၢ်တမံၤမံၤလၢယကဘှီန့ၢ်နၤဧါ. အပုၢ်တဲ, ယဲစ့ၢ်ကီးဘှီန့ၢ်ယၤတၢ်တခါ, ဒ်သိးယဝဲၢ်န့ၣ် ကမၤတၢ်မနုၤတၢ်မနုၤလဲၣ်န့ၣ် ယလဲၤထီၣ်ကွၢ်ကဖျါ. စီၤပၤဒီပုၢ်ဝဲၢ်ခံဂၤတဘျီခါသ့အဲၣ်လီၤအသး, ဘၣ်ဆၣ်လၢတၢ်သးတလီၤပလိာ်တခါအဃိ အဝဲသ့ၣ်ဒီပုၢ်ဝဲၢ်ခံဂၤ အဝဲသ့ၣ်တဂၤတဂၤကွၢ်ထီၣ်မဲာ်တမုာ်လၢၤ, တဂၤတဂၤအဲၣ်ဒိးကွၢ်ထီၣ်ဒၣ် ယဝဲၢ်ကကူၣ်ယၤဒ်လဲၣ်, ယပုၢ်ကကူၣ်ယၤလဲၣ်. ဘၣ်ဆၣ်ဖဲန့ၣ်ပှၤဘှီတၢ်တဂၤန့ၣ် အဝဲဒၣ် လဲၤထီၣ်ပှ့ၤဝဲဒၣ် သ့ၣ် ဒီးပှၤဒီပုၢ်ဝဲၢ်ခံဂၤ လဲၤတဂၤတလဲၤစံာ် ဒီးအဝဲဒၣ်ဟဲက့ၤလီၤ. စီၤလၢခံန့ၣ် ပှၤဒီပုၢ်ဝဲၢ်ခံဂၤဖဲအဝဲသ့ၣ်လဲၤပှ့ၤတၢ်လၢဝ့ၢ်ခါန့ၣ် လဲၤသမါတဂၤအံၤ အဝဲဒၣ်ဘှီဝဲဒၣ်တၢ်လၢကဘၣ်ဘှီလီၤ. ဘၣ်ဆၣ်အဝဲတဘှီဝဲဒၣ်ဒ်သိးမုၢ်ကၢ ပှၤခံဂၤအံၤတဲအီၤ ဘှီန့ၢ်ယၤ မျော်စင် ကၠိလၢယကထံၣ်ဆိယပုၢ်တၢ်ဂံၢ်စၢ်ဘါစၢ်, ဘှီန့ၢ်ယၤတၢ်ဖးထီလၢယကထံၣ်ယဝဲၢ်တၢ်ဂံၢ်, အဝဲလၢထံဒိၣ်လီၤအလီၢ်ဒီးကဲထီၣ်ထံကျိန့ၣ် အဝဲဘှီထီၣ်ဒၣ်တိၤတဘိ, ဘှီထီၣ်ဒၣ်တိၤတဘိကၠါကၠါနးနး, ဒီးအဆိကတၢၢ်န့ၣ် အပုၢ်တဂၤဟဲက့ၤထံၣ်ဝဲဒၣ် အဘျီန့ၣ် အဝဲလဲၤ နထံၣ်ဧါ, နဝဲၢ်မၢယဘှီ, အဝဲၢ်တဂၤန့ၣ် အပုၢ်တဂၤန့ၣ်ကိးအံၤ ယတၢ်ကမၣ်လံ, ယၤမ့ၢ် ယစးလဲၤမၤကမၣ်ဘၣ်ယဝဲၢ် ခီဖျိလၢယပျၢ်လီၤထံဒီး ထံဆူၣ်လီၤဒီးယဝဲၢ်ဘုသံလံ, ဘၣ်ဆၣ် ယမၢယလဲၤသမါတဂၤဘှီထီၣ်န့ၢ်ယၤ လၢ မျော်စင်, ယကကွၢ်ယဝဲၢ်တဂၤအံၤမ့ၢ်ကကူၣ်ယၤဒ်လဲၣ်, ဘၣ်ဆၣ်ယဝဲၢ်နကွၢ် ဘှီဝဲဒၣ်လၢတိၤတဘိ လၢအဝဲဒီးယၤ ပလဲၤထီၣ်က့ၤလီၤကသ့ဝဲ အဝဲဃ့ၢ်ပသ့ဝဲဒၣ်လၢအဝဲၢ်အိၣ်, ဒီးအဝဲဒၣ်ဖီၣ်ဝဲဒၣ်အဝဲၢ်ခီလီၤ. ဝံသးစူၤလီၤယဝဲၢ်ဧၢ, ယၤမ့ၢ်ယကူၣ်တၢ်အၢလၢနဖီခိၣ်, ယမၤကမၣ်ဘၣ်နၤထဲလဲၣ်ထဲလဲၣ်ဘၣ်ဆၣ် ယဃ့ပျၢ်ကွံာ်တၢ်ဂံၢ်စၢ်ဘါစၢ် နၤမ့ၢ်နက့ၤဘှီထီၣ်က့ၤတိၤလီၤ. ဖဲန့ၣ်အဝဲၢ်တဂၤနာ်က့ အနီၢ်န့ၣ်အဝဲၢ်န့ၣ်အသးတလိၤဘၣ်. ဘၣ်ဆၣ်ဖဲအဝဲၢ်အပုၢ်ဟဲဃ့ပျၢ်က့ၤတၢ်ကမၣ်ဘျီန့ၣ် အဝဲဒၣ်ကွၢ်ဝဲဒၣ်ဆူမုၢ်ဂၤလဲၤသမါတဂၤန့ၣ် တတဲဒၣ်နီတမံၤလၢၤ. ဖဲဘျီန့ၣ်ဃ့ဝဲဒၣ်လဲၤသမါ အိၣ်ဒီးပဒီပုၢ်ဝဲၢ်သ့ၣ်တဖၣ်မး. လဲၤသမါတဂၤတဲဝဲဒၣ်ဒ်လဲၣ်, တၢ်မိၣ်အိၣ်အသးလၢတၢ်ဃူတၢ်ဖိးအိၣ်အလီၢ်ဒ်သိးသုကစီဒီး, ဘၣ်ဆၣ်ယကဘၣ်ဟးဘှီဒံးပှၤအတိၤအိၣ်ဒံးပီလၢယကဘၣ်မၤဂ့ၤထီၣ်က့ၤဟီၣ်ခိၣ်အံၤန့ၣ်လီၤ. အဃိန့ၣ် ဖဲယဖးဘၣ်တၢ်ဂ့ၢ်တခါ ယမဲာ်န့ၣ်လဲၤထံၣ်ဝဲဒၣ်လၢပကစၢ်ခရံာ် အဝဲမ့ၢ်ပဝဲဒီးကစၢ်ယွၤ ပတၢ်ဘၣ်ထွဲလိာ်ပသးတန့ၢ်လၢၤ. စီၤအဝဲဒၣ်ဟဲကဲဝဲဒၣ်တၢ်မနုၤလဲၣ်, ယွၤဒီးပှၤကညီအဘၢၣ်စၢၤခရံာ် အဝဲဒၣ်သူၣ်လီၤန့ၢ်ပှၤတိၤတဘိ လၢတၢ်မနုၤလဲၣ်, ပကလဲၤဆူကစၢ်ယွၤအအိၣ်သဘျ့, ဒီးကစၢ်ယွၤစ့ၢ်ကီးအဝဲဒၣ် ကမ့ၢ်ပှၤတဂၤလၢ နၢ်ဟူပတၢ်ဃ့ကညး ကစၢ်ခရံာ်အဝဲဒၣ်ဘှီထီၣ်န့ၢ်ပှၤတၢ်မနုၤအတိၤလဲၣ်န့ၣ် မ့ၢ်ဒၣ်တၢ်ဃူတၢ်ဖိးအတိၤ ဒီးကစၢ်ခရံာ်အမံၤန့ၣ် ပာ်ဝဲဒၣ် Prince of Peace တၢ်ဃူတၢ်ဖိးအစီၤပၤလီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢတဘၣ်အိၣ်သ့ၣ်တဖၣ် တနံၤညါအံၤပမၤလိဝံၤလံ. ဘၣ်ဆၣ်တနံၤညါအံၤတၢ်အဒိၣ်ကတၢၢ်လၢကဘၣ်အိၣ်လၢပပူၤဒ်သိး တၢ်ဝံသးစူၤ တၢ်သူၣ်ကညီၤသးကညီၤ တၢ်ပျၢ်တၢ်ကမၣ် ကသ့အဂီၢ်န့ၣ် တနံၤညါအံၤတၢ်အလိၣ်နီၢ်နီၢ် အအံၤပအၢၣ်လီၤတ့ၢ်ဝံၤလံ. လၢရိမ့ၤအဆၢဒိၣ် 9 ပအၢၣ်လီၤတ့ၢ်ဝံၤ 10 ဆၢဖိဖဲန့ၣ် ပကထံၣ်ဘၣ်လၢ နမ့ၢ်အၢၣ်လီၤကစၢ်ခရံာ်လၢနသး ပအၢၣ်လီၤဝံၤလံ. ဘၣ်ဆၣ်တနံၤအံၤခီဖျိလၢပတတၢမၢအအိၣ်လၢပပူၤ, ပတတၢမၢအပၢပှၤအဃိန့ၣ်, တနံၤအံၤပဝဲပှၤခရံာ်ဖိသ့ၣ်တဖၣ်, တနံၤအံၤပဝဲပှၤကညီသ့ၣ်တဖၣ်, ပဝဲတၢ်ဘၣ်တ့သ့ၣ်တဖၣ်အံၤ တနံၤအံၤ ဘၣ်ဃးဒီးခရံာ်အသးယွၤအသးပၢတၢ်တသ့လၢပပူၤန့ၣ်, ဒီးပမၤကစၢ်ယွၤတၢ်ဘၣ်သးတသ့န့ၣ် မ့ၢ်ဒၣ်လၢတၢ်မနုၤလဲၣ်. လၢပပူၤန့ၣ် မျးကယၤပှဲၤပှဲၤ, ပအၢၣ်လီၤဒၣ်လၢပထးခိၣ်, လၢသးအဝဲတပၢတၢ်ဒံးဘၣ်, မ့ၢ်ပၢဘၣ်ဖုးတၢ်ဒုး, တနံၤအံၤကမ့ၢ်ဒၣ် တၢ်လၢတၢ်ပှဲၤလီၤ. အဃိန့ၣ် ပကဖးလၢခံကတၢၢ်လံာ်စီဆှံဆၢ ပကမၤကတၢၢ်လီၤ. 1 ကရံၣ်သူး ဆၢဖးဒိၣ် 11 ဆၢဖိ 1 ပရူးဘၣ်, တဲလဲၣ် ကွၢ်လိယၤ ဒ်ယကွၢ်လိခရံာ်အသိးတက့ၢ် မ့ၢ်ဘၣ်. ကွၢ်လိယၤဒ်ယကွၢ်လိခရံာ်အသိး, ကွၢ်လိယၤဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. အဃိန့ၣ် တနံၤညါအံၤ ပကတၢ်အိၣ်မူဆူညါ ပဝဲသ့ၣ်တဖၣ် တၢ်အဂၤဒ် လံာ်စီဆှံတသိၣ်လိပှၤလၢကွၢ်လိဘၣ်. ဘၣ်ဆၣ်တနံၤအံၤ စီၤပီလူးဒုးသိၣ်လိပှၤကကနန ယဲဒ်ယတၢ်အိၣ်မူ ယကွၢ်လိဒၣ်ခရံာ်လီၤ. အဃိတနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပကမ့ၢ်ပှၤလၢအကွၢ်လိပကစၢ်ခရံာ် လၢအမ့ၢ်ဒၣ်တၢ်ဃူတၢ်ဖိး, ကစၢ်လၢပၢပှၤ, ဒီးဒုးလၢဒုးပှဲၤပှၤ, လၢတနံၤညါအံၤ ယွၤအလၤကပီၤ မၤတၢ်သ့လၢအဝဲဒၣ်အပူၤန့ၣ် မ့ၢ်လၢအဝဲဒၣ်အပူၤန့ၣ် ယွၤပၢတၢ်အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ် တနံၤညါအံၤတၢ်လၢပကဘၣ်စိာ်ခီအီၤ, ဒီးတနံၤညါအံၤတၢ်လၢကဘၣ်မူဒီးဟူးဂဲၤလၢပပူၤန့ၣ် မ့ၢ်ဝဲဒၣ်ခရံာ် လၢအမ့ၢ်ဝဲဒၣ် ယွၤအဖိခွါအံၤ ကဘၣ်ပၢက့ၤပသး ဒီးမၤက့ၤတၢ်မျးကယၤပှဲၤပှဲၤန့ၣ်လီၤ. န့ၣ်မ့ၢ်တနံၤညါအံၤ ပမၤလိကစၢ်ကလုၢ်ကထါန့ၣ်လီၤ. မ်ကစၢ်ယွၤ လၢအဟဲလီၤလၢဟီၣ်ခိၣ်ချၢ ဒီးဟဲဒိတကျိာ်တြဲၤ လၢကပၢတၢ်တဂၤအံၤ ပကအိးထီၣ်န့ၢ်အီၤတြဲၤ လၢကပၢတၢ်ဒီးမၤတၢ်မျးကယၤပှဲၤပှဲၤန့ၣ်တက့ၢ်. တၢ်သံကွၢ်အိၣ်ဒံးဧါ, တၢ်အဲၣ်ဒိးမၤပှဲၤအိၣ်ဒံးဧါ, တၢ်လၢသုထံၣ်လၢအလိၤ လၢပကဘၣ်မၤပှဲၤမ့ၢ်အိၣ်ဒီး ပသံကွၢ်သကိးသ့ လၢတၢ်မၤလိကစၢ်ကလုၢ်ကထါဝံၤန့ၣ်လီၤ. အဃိန့ၣ် သုမ့ၢ်အဲၣ်ဒိးဟ့ၣ်ကူၣ်ဟ့ၣ်ဖးစ့ၢ်ကီးသ့ဝဲဒၣ်န့ၣ်လီၤ. အဃိန့ၣ် ပတၢ်ဆၢကတီၢ်ဝံၤဒီး ပက့ၤ တၢ်သံကွၢ်မ့ၢ်အိၣ်ဒီး ပကစံးဆၢသကိး, မ့ၢ်တအိၣ်လၢၤဘၣ်ဒီး ပကဘါထုကဖၣ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤန့ၣ်လီၤ. သုအဲၣ်ဒိးမၤပှဲၤအိၣ်ဒံးဧါ. မ့မ့ၢ်တၢ်လၢပအဲၣ်ဒိးသံကွၢ်အိၣ်ဒံးဧါ. တၢ်ဘှ့ၣ်ပြံ, တၢ်သံဘၣ်ဃးဒီးပှဲၤကစီၣ်, ကဲလဲၣ်လဲၣ်ဘါထုကဖၣ်. ကစၢ်သးဘိယွၤဧၢ, နမ့ၢ်ပပၢ်လီၤ. ဒီးနသိၣ်လိစ့ၢ်ကီးလၢပဘၣ်ကိးထီၣ်အိၣ်လၢမူခိၣ်ပပၢ်လီၤ. ပမ့ၢ်အိၣ်လၢဟီၣ်ခိၣ်ဘၣ်ဆၣ် ပပၢ်အိၣ်လၢမူခိၣ်အံၤမ့ၢ်ပဒူၣ်ဖိထၢဖိ, လၢပတန့ၢ်ဘၣ်ပသးလၢနၤဘိပူၤတံၢ်တံၢ်အဃိတၢ်ဘျုးလီၤ. တနံၤအံၤကစၢ်ခရံာ် လၢဟဲလီၤအိၣ်လၢဟီၣ်ခိၣ်ချၢန့ၣ်, တနံၤအံၤတၢ်ဘၣ်အသး, ယွၤအသးသ့န့ၣ်မ့ၢ်လၢပျဲခရံာ်အပူၤန့ၣ် ယွၤပၢတၢ်အဃိလီၤ. အဃိတနံၤအံၤပဝဲသ့ၣ်တဖၣ် ပမၤလိတၢ်, တနံၤညါအံၤပဝဲပဃုတၢ်ကူၣ်ဘၣ်ကူၣ်သ့ ပပၢနုာ်သကိးလၢပခိၣ်နူာ်ပူၤဆၢကတီၢ်န့ၣ်, တနံၤအံၤတၢ်အဒိၣ်ကတၢၢ်လၢတနံၤအံၤလံာ်စီဆှံသိၣ်လိပှၤန့ၣ် ပကဘၣ်ပၢနုာ်ကစၢ်ယွၤ လၢတၢ်ဘၣ်လီၢ်ဘၣ်စး, တၢ်မူထီၣ်ဂဲၤထီၣ်, တၢ်ဂုၤထီၣ်ပသီထီၣ်ကမၤအသးအဂီၢ်လီၤ. အဃိန့ၣ်ဒီး တနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢပဘၣ်ပာ်တ့ၢ်ပသ့ၣ်ညါလံ. အဃိသတးလၢအလီၢ်ဟိတခါအံၤအလီၢ်န့ၣ်, မ်ခရံာ်ပၢက့ၤတၢ်မျးကယၤပှဲၤပှဲၤ, ဒ်ယွၤအလၤကပီၤကအိၣ်ဖျါထီၣ်က့ၤ, ဒီးပှၤကွၢ်ပှၤ, ပှၤကထံၣ်ဝဲဒၣ်ခရံာ်, ပှၤကွၢ်ပတၢ်စံးတၢ်ကတိၤ, ပှၤကနၢ်ဟူဘၣ်ခရံာ်အတၢ်ကတိၤ, ပှၤထံၣ်ပတၢ်ဟူးတၢ်ဂဲၤ, ယွၤအလၤကပီၤကအိၣ်ဖျါထီၣ်, ပၢပၢက့ၤပှၤ, ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါကိးဂၤဒဲး, ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်ပာ်စီဆှံထီၣ်က့ၤပသူၣ်ပသး ဒီးကစၢ်ကလုၢ်ကထါလၢပနၢ်ဟူအီၤခဲလၢာ်ခဲဆ့န့ၣ် ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. ကဲပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်စုပူၤန့ၣ်လီၤ.